ဂီၤနံၤဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. တဟါညါဒုးစီၤဟ့ၣ် Karen Story ဟဲက့ၤလီၤကဒါဒီးလံ. အဲၣ်ဒိးဟဲတဲယဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ယတၢ်လၢပျၢၤတယုၢ်ဒုးအခိၣ်တီဝဲဒၣ်လၢတရၢၤစ့ ဒီးအကဆီဖါဖးဝါမဲနီၤ. ဒီးတၢ်နီၢ်ကီၢ် တၢ်လၢပျၢၤလၢတၢ်နီၢ်ကီၢ်တဲဝဲ ဒီးပတတဲထီတဲယုၢ်လၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ ဒီပုၢ်ဝဲၢ်သ့ၣ်ဧၢ. ဒီးတၢ်တဲဝဲဒၣ်လၢပျၢၤတဘျီ လၢသဝီတဖျၢၣ်အပူၤန့ၣ်န့ၣ် ပှၤသဝီတဖျၢၣ်န့ၣ်ဒုးသဝီဖးဒိၣ်ညါ, ပှၤကအိၣ်ဝဲဒၣ်ဒီဒူၣ်ဒီထၢညါ, ဒီးပှၤအိၣ်ဝဲဒၣ်အါမံၤအါမံၤလီၤ. တနီၤနီၤဒုးမုၣ်မဲဖိဃဲအိၣ်ဝဲ, ဒီးတနီၤနီၤဒုး မၤသ့အီၣ်အိၣ်ထီၣ်ကီၢ်ဖဲကြၢးန့ၣ် အိၣ်ဝဲ, ဒီးတနီၤနီၤဒုး ပှၤနကျိၣ်အိၣ်စ့အိၣ် လီၤဆီဒၣ်တၢ်တဲဝဲဒၣ်လၢ ပှၤတၢ်ဒီမါဝၤအိၣ်ဖဲန့ၣ်ခံဂၤနၤဧၢ. ပှၤတၢ်ဒီမါဝၤခံဂၤန့ၣ်ဒုး စးထီၣ်လၢအဝဲသ့ၣ်ခံဂၤန့ၣ် အဲၣ်ဘၣ်လီၤအသးဝံၤအလီၢ်ခံန့ၣ် မၤတၢ်ဖံးတၢ်မၤသ့ၣ်တဖၣ်န့ၣ် ပှၤကျိၣ်အိၣ်စ့အိၣ် တဲဝဲဒၣ်ဒီးကသ့ၣ်ဒီးကဆီတဲဝဲ မၤကၤကသ့ၣ်မၤကၤကဆီ မၤကၤကျီၢ်မၤကၤပနၢ်တဲဝဲ. ပှၤတၢ်လီၢ်တၢ်ကျဲဒီးသဝီတဖျၢၣ်န့ၣ်အပူၤဒုး တၢ်ဒီမါဝၤခံဂၤန့ၣ်ဒုး ပှၤနပပၢ်တ့ၢ်မးလၢအဝဲသ့ၣ်ဒုးကဲလၢကဲဒိၣ်ကဲထီတဲဝဲ, ကျိၣ်အိၣ်စ့ဖီတဲဝဲ ဒီဒူၣ်ဒီထၢစ့ဒုး နကွၢ်တဘူၣ်လၢၤဘၣ်နၤ. ပၢ်လၢတဲဝါတဖျၢၣ်တဖျၢၣ်တဖျၢၣ်န့ၣ် ရဲၣ်လီၤညါန့ၣ် နကွၢ်ဘူၣ်ဘၣ်နၤ တဲဝဲ, တဲဝါတဖျၢၣ်န့ၣ်အပူၤဒုးစ့လဲၤလဲၤနၤ. ဖဲန့ၣ်ဘျီဒီး တနံၤဘၣ်တနံၤန့ၣ် တၢ်ဒီမါဝၤခံဂၤန့ၣ် နာ်က့န့ၣ် ပှၤအအိၣ်ဒီးအခ့ဒီးအပှၤ အပျဲၢ်မုၣ်ပျဲၢ်ဖိသ့ၣ်တဖၣ်န့ၣ် ဒုးအိၣ်ဒီဒူၣ်ဒီး ပှၤတၢ်ဟဲအိၣ်လၢအသဝီပူၤမ့ၢ်ဂ့ၤန့ၣ် မ့မ့ၢ်ဘၣ်ဃးလၢအကဆီတရၢၢ်န့ၣ်ဒုး ကအိၣ်ညါအဒုလၢအကယၤညါတဲဝဲ. ပှၤတၢ်ဒီမါဝၤခံဂၤန့ၣ်ဒုး ကျိၣ်အိၣ်စ့အါထီၣ်လံတဘျီညါန့ၣ်န့ၣ်ဒီး အဝဲသ့ၣ်အတၢ်အိၣ်မူန့ၣ် တဆိကမိၣ်လီၤအသးလၢကဖီၣ်လီၤယၢ်လီၤကန့ၢ်လၢၤဘၣ်တဲဝဲ. ဒီးလုၢ်အီၣ်သးသမူသ့ၣ်တဖၣ်န့ၣ်ဒုး ဒီးသဝီတဖျၢၣ်န့ၣ်အပူၤန့ၣ် ပှၤဃ့အီၣ်ကျိၣ် ပှၤဃ့အီၣ်စ့ဒ်သိး ပှၤဃ့လိၣ်အကျိၣ်အစ့သ့ၣ်တဖၣ်န့ၣ်ဒုး အိၣ်ညါဒီသဝီတဲဝဲ. ပှၤကညီကိးဂၤဒဲးန့ၣ် လဲၤဃ့လိၣ်ဝဲဒၣ်အစ့လၢတၢ်ဒီမါဝၤခံဂၤန့ၣ်အိၣ်န့ၣ် ကိးဂၤဒဲးလီၤ. ဒီးပှၤနၤ ပှၤလဲၤဃ့လိၣ်အစ့တနီၤနီၤဒီး တၢ်ဟ့ၣ်ဂ့ၤအီၤတန့ၢ်တလီၤလၢၤဘၣ်. ဒီးအဝဲတဃ့ဆူၣ်ဃ့ကၠီဝဲဘၣ် တၢ်တဲဝဲလၢတၢ်ဒီမါဝၤခံဂၤန့ၣ်န့ၣ် အဝဲသ့ၣ်န့ၣ် ဒွးလၢကျိၣ်အိၣ်စ့အိၣ်ယါလံအဃိန့ၣ်န့ၣ် ပှၤမၤစၢၤဝဲဒၣ်မုၣ်ကမဲဖိဃဲသ့ၣ်တဖၣ်န့ၣ် မၤစၢၤဝဲလီၤ. ဒီးတသ့ဖဲအသ့ၣ်န့ၣ် အဝဲသ့ၣ်န့ၣ် မၤစၢၤဝဲဒၣ်အဒူဖိသဝီဖိသ့ၣ်တဖၣ်န့ၣ် ဒီးတနံၤဘၣ်တနံၤန့ၣ် အဝဲဒၣ်န့ၣ် ပှၤဘၣ်လၢအလဲၤမၤကၤဝဲ အမၤဝဲဒၣ် အဝဲဒ်သိး ပှၤမၤအီၣ်သ့ၣ်မၤအီၣ်ဝၣ် ကဆီသ့ၣ်တဖၣ်န့ၣ် တွံၢ်လီၤသ့ၣ်တဖၣ်ညါန့ၣ် တဲဝဲနကွၢ်လီၤသ့ၣ်ဖူတဖၣ်ညါန့ၣ်ဒုး တဖူဒိၣ်တဖူဒိၣ်ဘၣ်ဖူဖူန့ၣ် ကဆီတွံၢ်ညါခံဒုသၢဒုညါ တဲဝဲသ့ၣ်ဖူတဖၣ်န့ၣ်ဒုး ဘၣ်ဝဲဒၣ်လွံၢ်ဖီၣ်ဟုယဲၢ်ဖီၣ်ဟု နကွၢ်နဖီၣ်ဟုတဂၤတဝးဘၣ်. နကဘၣ်ဖီၣ်ဟုခံဂၤသၢဂၤန့ၣ် မ့ၢ်ကဝးလီၤ သ့ၣ်ဖးဒိၣ်တဖၣ်န့ၣ်ဒုးဘျၢရၢနၤတဲဝဲ. ဖဲန့ၣ်ဘျီဒီး တၢ်ဒီမါဝၤခံဂၤန့ၣ် မၤကၤအီၣ်သ့ၣ်မၤကၤအီၣ်ဝၣ်ဘျီန့ၣ် ပှၤလၢခူပူၤဝ့ၢ်ပူၤသ့ၣ်တဖၣ်န့ၣ်ဒုး ဟဲပှ့ၤသ့ၣ်ဟဲပှ့ၤဝၣ်သ့ၣ်တဖၣ်န့ၣ်ဒုးဒီဒူၣ်နၤ. ဒီးတနံၤဘၣ်တနံၤ တသီဘၣ်တသီန့ၣ်န့ၣ် တၢ်တဲဝဲလၢတၢ်ဒီမါဝၤခံဂၤန့ၣ်န့ၣ် အပျဲၢ်ဖိသ့ၣ်တဖၣ်န့ၣ်ဒုး လဲၤလိၣ်ကလဲၣ်ဒီး ပှၤပာ်လီၤလၢတၢ်ဃံးတၢ်စ့ၤထီၣ်ဆၢကတီၢ်လီၤန့ၣ် အပျဲၢ်ဖိပျဲၢ်လံၤလၢ ပှၤကွၢ်န့ၢ်အီၤကသ့ၣ် ပှၤကွၢ်န့ၢ်အီၤကဆီတရၢၢ်န့ၣ်န့ၣ် အဝဲသ့ၣ်တဖၣ်နာ်က့န့ၣ် တၢ်က့ၤလၢအဟံၣ်က့ၤလၢအဃီလၢကၠီ ဖဲန့ၣ်န့ၣ် တၢ်ဒီမါဝၤခံဂၤန့ၣ် အပျဲၢ်ဖိပျဲၢ်လံၤတအိၣ်လၢၤဘၣ်နၤ. န့ၣ်ဘျီန့ၣ် အဝဲသ့ၣ်တဖၣ် တၢ်ဒီမါဝၤခံဂၤန့ၣ် ဒွးဒီး ပျဲၢ်ဖိပျဲၢ်လံၤတအိၣ်လၢၤဘၣ်ကဒီး ကဆါလီၤအိၣ်ဝဲကသ့ၣ် ကဆါလီၤအိၣ်ဝဲအကဆီလီၤနၤ. ဒီးတုၤလၢဆါလီၤအိၣ်ဝဲအကသ့ၣ် ဆါလီၤအိၣ်ဝဲအကဆီလီၤန့ၣ်န့ၣ် ပာ်တ့ၢ်ဝဲဒၣ်အကဆီဖါဖိတဒုတဲဝဲ. ကဆီဖါဖိတဒုန့ၣ်ဒုး ပှၤနၢ်လိၤဒိၣ်မး, ဒီးကဆီတဒုန့ၣ်ဒုး ပှၤမၢအီၤန့ၣ်ခုၣ် တဲဝဲလံကျိမး ကဆီဖါဖိတဒုန့ၣ်ဒုး, ဒီးဖဲန့ၣ်န့ၣ် ကိးန့ၢ်ဝဲဒၣ် ယုၢ်န့ၢ်ဝဲဒၣ်ကဆီဖါတဒုန့ၣ်အမံၤလၢ ဖးဝါမဲ တဲဝဲကဆီဖးဝါမဲ. ဒီးဖဲန့ၣ်န့ၣ် ကဆီဖါဝါမဲတဒုန့ၣ်ဒုး ပှၤနၢ်လိၤလီၤ. ဒီးဖဲန့ၣ်န့ၣ် ပှၤတၢ်ဒီမါဝၤခံဂၤန့ၣ်န့ၣ် ပာ်တ့ၢ်ဝဲဒၣ်ကဆီတဒုက့ၤလီၤ. မ့ၢ်အကျီၢ်အပနၢ်အကသ့ၣ်အကဆီလၢအဂုၤအဂၤတရၢၢ်န့ၣ်ဒုး ဆါလီၤအိၣ်ဝဲလၢကၠီနီၤ. ဖဲန့ၣ်န့ၣ် ဘၣ်ဝဲဒၣ်လၢအမါန့ၣ် တၢ်ဒီမါဝၤခံဂၤန့ၣ် မ့ၢ်လၢအမါတဂၤန့ၣ် ဒၢထီၣ်ဝဲတဲဝဲ, ဒၢထီၣ်ညါပူလူကူန့ၣ် ဒၢထီၣ်ဝဲဒၣ်ဖိအိၣ်လၢ ဖိကအိၣ်လီၤနၤ. ဖိကအိၣ်ဘျီန့ၣ်န့ၣ် တဲဝဲ အစ့လၢအအိၣ်လၢအအိၣ်သ့ၣ်တဖၣ်ဒီဒူၣ်ဒီထၢတရၢၢ်န့ၣ်န့ၣ် တၢ်မျိာ်တမျာ်သ့ၣ်တဖၣ်န့ၣ် ဟဲလီၤဘျီန့ၣ် တၢ်တမျိာ်တမျာ်ဝဲဒၣ်ဒီး အဝဲတၢ်ဒီမါဝၤ သထ့ဒီမါဝၤခံဂၤန့ၣ် အကျိၣ်အစ့န့ၣ်လၢကၠီကနးဘျီန့ၣ်န့ၣ် ပှၤအဝဲသ့ၣ်န့ၣ်ဒုးအစ့တဘၣ်မးတအိၣ်လၢၤဘၣ် တဲဝဲ. စ့တရဲၣ် စ့တစဲး စ့တပျၢ်မးတအိၣ်လၢၤဘၣ်. ဖဲန့ၣ်ဘျီဒီး အဖိကအိၣ်နၤဧၢ တဲဝဲဒၣ်ဒီမိၢ်ဝၤခံဂၤန့ၣ်, အဖိကအိၣ်လီၤ. အဃိန့ၣ်န့ၣ်ဒီး ပှၤလိၣ်ဘၣ်ကိးဝဲဒၣ်စ့ တအါဂီၢ်ဘၣ်နၤ တၢ်လဲၤဃ့ဝဲဒၣ်စ့လၢ ပှၤသဝီဖိလၢအအိၣ်လၢအသဝီပူၤကျါန့ၣ်န့ၣ်, တၢ်လဲၤစးဝဲမ့ၢ်သုစ့အိၣ်ကီးနီတဂၤယၤ တဲဝဲ, ဒီးယမါကအိၣ်ဖျဲၣ်လီၤဖိန့ၣ်ဒီး လိၣ်ဘၣ်ကိးဝဲဒၣ်ဒ်သိး တၢ်အီၣ်တၢ်အီတဆံးတက့ၢ်ညၣ်ဖိဃ့ဒီးကလဲၤဃုပှ့ၤအီၣ်က့ၤဝဲ တဲဝဲ, ဒီးလၢအဝၤတဂၤန့ၣ်န့ၣ် တၢ်လဲၤစးပှၤညီဒီး ပှၤတဲအီၤ နစ့ဒုး တစ့ဒုးတအိၣ်ဘၣ်နၤ, ပှၤဒီးနဲနစ့အိၣ်ဒီဒူၣ်ဒီထၢနလဲၤမၤက့ၤဘျီ, နကဲလၢသထ့ညါနဟဲက့ၤဃ့က့ၤစ့လိၣ်ဘိယါလဲၤဟီ, ဒီးဖဲန့ၣ်ဘျီန့ၣ် အဝဲကွၢ်ထီၣ်ဝဲဒၣ်လဲၤဃ့စ့လၢပှၤအိၣ်တဂၤန့ၣ်အအိၣ်န့ၣ် တဲဝဲ, ဖိဒိၣ်ခွါဧၢ, ဒီးမုၢ်ဂၤဧၢ, ဖါတံၢ်ဧၢနၤ, ပှၤဝံသးစူၤလီၤ, ယစ့အိၣ်ဒီဒူၣ်ဒီထၢနာ်က့န့ၣ် ယစ့တရၢၢ်န့ၣ် တမျိးတမျာ်ဟဲလီၤစးထီၣ်ညီ ယဆါလီၤဝဲ, ယကသ့ၣ်ယကဆီ ယဆါလီၤဝဲ ယတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဘျီန့ၣ်န့ၣ် ယကျိၣ်ယစ့တရၢၢ်န့ၣ် တမျိးတမျာ်ဟဲလီၤဘျီန့ၣ်န့ၣ် တအိၣ်နီတဘးလၢၤဘၣ် ပှၤဟဲဟုၣ်ဒီးပှၤဟဲဘျၣ်ဝဲတနီၤနီၤန့ၣ်, ပှၤန့ၣ်ဘျီဒုဒီး ဖဲန့ၣ်ဘျီန့ၣ် ပှၤသဝီဖိတဖၣ်နာ်က့ကွၢ်လီၤဝဲဒီး လီၤသူၣ်ကညီၤသးကညီၤကီးလီၤနၤ ဒီးဖဲန့ၣ်န့ၣ် တဲဝဲဒၣ် တၢ်ဟ့ၣ်လီၤဝဲဒၣ်စ့ 10 နၤ, ဖါတံၢ်အိၣ်တဂၤန့ၣ် တၢ်ဟ့ၣ်လီၤစ့ 10 တဲဝဲ တၢ်ဟ့ၣ်လီၤဝဲဒၣ်လၢ တၢ်ပိာ်ခွါတဂၤန့ၣ်န့ၣ် တဲဝဲ လၢအလဲၤဃ့သထ့တဂၤန့ၣ်န့ၣ် တၢ်ဟ့ၣ်လီၤဝဲစ့ 10, ဖဲန့ၣ်န့ၣ် ပှၤတကိးလၢ 10 ဘၣ် ပှၤကိးလၢတရဲၣ်, တရဲၣ် တၢ်ဟ့ၣ်လီၤဝဲစ့တရဲၣ်ဘျီဒီး ပှၤအဝဲဟဲက့ၤလၢအဟံၣ်န့ၣ် ဟဲက့ၤလၢအဟံၣ်ဘျီန့ၣ်န့ၣ် တၢ်တဲဝဲဒၣ်အဖိတဂၤန့ၣ် အိၣ်ဖျဲၣ်လီၤငါကနၤန့ၣ် အိၣ်ဖျဲၣ်လီၤဝဲ, အိၣ်ဖျဲၣ်လီၤဝဲဘျီန့ၣ်န့ၣ် အဖိမုၣ်တဂၤန့ၣ် အိၣ်ဖျဲၣ်လီၤနီၤန့ၣ်န့ၣ် ပှၤတဲဝဲဒၣ်လၢအပၢ်တဂၤန့ၣ်န့ၣ် တၢ်ပိာ်ခွါတဂၤန့ၣ်န့ၣ် တၢ်ကွၢ်လၢမါမဲာ်န့ၣ် တဲဝဲဒၣ် ယမါဧၢ, နဖိမုၣ်တဂၤန့ၣ် ကယုၢ်နၢ်မံၤယါလဲၣ်နၤ, ဒီး ကယုၢ်နၢ်မံၤကလဲၣ်ကလီၤဒီး တၢ်ဖုပှၢ်ဧၢ တသ့ၣ်ညါဘၣ်ကွၢ်လၢနၤလီၤ. ဒီးကွၢ်လၢနယုၢ်ဘၣ်န့ၣ်န့ၣ် တဲဝဲ ဒီး ဆိကမိၣ်လၢညါဒီး ကယုၢ်နၢ်မံၤလၢ စ့အါဖီအါ ကျိၣ်အါစ့အါ ကဘၣ်ယုၢ်နၢ်မံၤယါန့ၣ် တၢ်တဘျီညါဒီးဖိဒီး ယုၢ်နၢ်မံၤလၢကျိၣ်အါစ့အါဒီးတသ့လၢၤဘၣ်နၤ. စ့အိၣ်လၢစုလိၤအိၣ် 10 လီၤ လဲၤဃ့လိၣ်ဘၣ်ယပှၤတၢ်လီၢ်တၢ်အံၤဒီး လဲၤဃ့လိၣ်ဘၣ်ယပှၤညီစ့လီၤနၤ. အဃိန့ၣ်ဒီး ပှၤဘၣ်ယုၢ်န့ၢ်ယဖိမုၣ်တဂၤမံၤလၢတရဲၣ်စ့လီၤ တဲဝဲ. ဖဲန့ၣ်ဘျီန့ၣ် အစ့ဖိ 10 န့ၣ်န့ၣ် ကွၢ်လီၤဝဲဒၣ်မါ အဝဲ အဝၤတဂၤန့ၣ် ကွၢ်လီၤဝဲဒၣ်မါမဲာ်န့ၣ် တဲဝဲ ပဖိမုၣ်ဒီး ပကဘၣ်ယုၢ်နၢ်မံၤလၢတရဲၣ်စ့ တဲဝဲ. နမ့ၢ်ယုၢ်နၢ်မံၤလၢတရဲၣ်စ့ဒီး ပှၤဒုး ကဒိၣ်ထီၣ်ဒီး ကခုၣ်ကဘၣ်ကဝဲဒၣ်န့ၣ် အိၣ်ဒီးကျိၣ်ဒီးစ့ဒီး မံၤကပၣ်ကီးဒီးစ့ယါန့ၣ်ဒီး ကခုၣ်ကဘၣ်ကဝဲဒၣ်ဝဲ. ဖဲမ့ၢ်န့ၣ် တၢ်ဟ့ၣ်လီၤမါစ့ 10 န့ၣ် တဲဝဲ. ဖဲန့ၣ်အမါန့ၣ် ကွၢ်ထီၣ်အဝၤမဲာ်န့ၣ် တဲဝဲ ယဝၤဧၢ, ဒီးအဲၣ်ဒိးအီၣ်ကီးလၢညၣ်ဖိဃ့ အဲၣ်ဒိးအီၣ်ကီးလၢတၢ်သူထံတၢ်ဒိးတၢ်လၣ်ထံ အဲၣ်ဒိးလဲၤပှ့ၤန့ၢ်ကီးယတၢ်ညၣ်ဃ့ ဒ်သိးတၢ်ညၣ်ဖိဃ့သ့ၣ်မနုၤသ့ၣ်ကီးန့ၣ်. ဖဲလီၤန့ၣ် အဝၤန့ၣ် ကၠီထီၣ်စ့ 10 န့ၣ်ဘျီန့ၣ် လဲၤလီၤ လဲၤလၢဆဲပူၤလီၤန့ၣ် အစ့ 10 န့ၣ်န့ၣ် ပှၤတပာ်လုၢ်ပာ်ပှ့ၤအတၢ်လၢၤဘၣ် တဲဝဲ. ပှ့ၤအီၣ်ညၣ်ဖိဃ့ ညၣ်ဖိဃ့တဘ့ၣ်မးတန့ၢ်ဘၣ်. ဒီးပကွၢ်လီၤဒီး ပှၤသူၣ်ကညီၤသးကညီၤဒီး ပှၤဟ့ၣ်လီၤဝဲဒၣ်ညၣ်ဖိဃ့ဘၣ်ညီ 1 ကံလိညါ တဲဝဲ. ဘျီန့ၣ် အဝဲဟဲက့ၤလီၤနၤ ဟဲက့ၤဒီးအိၣ်တယံာ်တမီၢ်န့ၣ် ပှၤန့ၣ် အတၢ်အိၣ်မူန့ၣ် တထီဘၣ်ယံာ်ဘၣ် တဲဝဲ. လၢတရဲၣ်စ့အပၢ်တဂၤန့ၣ်န့ၣ် တၢ်ပိာ်ခွါတဂၤန့ၣ် တၢ်အိၣ်မူတထီယံာ်ဘၣ်ဒီး တၢ်ဆိးက့ထီၣ်ဒီးတၢ်သွံၣ် တၢ်သံဝဲဒၣ်န့ၣ် သံဘျီန့ၣ် အိၣ်ဝဲတရဲၣ်စ့န့ၣ် အိၣ်က့ၤဒီးအမိၢ်ခံဂၤလီၤနၤ. ဒီးအမိၢ်တဂၤန့ၣ်ဒုး တဘျီညါန့ၣ်ဒုးဒီး အိၣ်အဖိဆံးဒီး ယံာ်ထီၣ်ယံာ်ထီၣ်လီၤဒီး အဖိနာ်က့ဒိၣ်ထီၣ်ကယီကယီ ဒီးကွၢ်လီၤဒီးအကဆီဖါဝါမဲတဒုန့ၣ် တဲဝဲဖါဝါမဲတဒုန့ၣ်ဒုးနၢ်လိၤဒိၣ်မး. ဒီးတၢ်တဲဝဲဒၣ်လၢတရဲၣ်စ့အမိၢ်န့ၣ်န့ၣ် ပှၤနၤ ကိးမုၢ်နံၤကိးမုၢ်နံၤနာ်က့ကွၢ်ဝဲဒၣ်ဒီးအကဆီဖါဝါမဲတဒုန့ၣ်လီၤ. တရဲၣ်စ့အမိၢ်န့ၣ်န့ၣ် တဲဝဲဒၣ်တၢ်လုၢ်ဒိၣ်ထီၣ်ဝဲဒၣ်အဖိမုၣ်တဂၤန့ၣ် နးနးကျံၤကျံၤလၢတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ်န့ၣ် ဘၣ်ဝဲဒၣ်လၢ ပှၤပာ်သးပှၢ်တဲဝဲဒၣ်လၢ ယုၢ်ဟဲလီၤ တဲဝဲဒၣ်ဖဲန့ၣ်ခါန့ၣ်န့ၣ် ပှၤတၢ်သးဝံၤလီၤဒိ ပှၤသူၣ်ဘုသူၣ်ဟုမ့ၢ်ဂ့ၤ ပှၤသူၣ် ပှၤမၤအီၣ်စ့မၤအီၣ်ပှဲၤသ့ၣ်တဖၣ်နာ်က့န့ၣ် ပှၤယုၢ်သ့ၣ်တဖၣ်န့ၣ်ဒုးဝၣ်ကလီၤဖးညါန့ၣ် တဲဝဲဝၣ်ကလီၤ ယုၢ်ဟဲဘျီန့ၣ် ဝၣ်ကလီၤဝၣ်ကလီၤတဖၣ်န့ၣ် အခိၣ်ထံးန့ၣ် နကွၢ်ယုၢ်တဖၣ်ညါန့ၣ်ဒုး တဲဝဲ အခိၣ်သၣ်ဃံတဖၣ်န့ၣ် နကွၢ် အမဲာ်သၣ်ချံန့ၣ်န့ၣ် လဲၤလ့လီၤဒီးဆိန့ၣ် ကပီၤညီန့ၣ် ကဲဆးထီၣ်န့ၣ် ပှၤဒီဒူၣ်ဒီထၢ တဲဝဲ. ဖဲန့ၣ်ဆၢကတီၢ်လၢန့ၣ် ပှၤကိၢ်ပှၤဂီၤ ပှၤဘၣ်ကီဘၣ်ခဲဒိၣ်မး တဲဝဲ လၢကစၢၢ်ခံကလိကျါဘၣ်န့ၣ်န့ၣ် မ့မ့ၢ်လၢခူပူၤဝ့ၢ်ပူၤပၤန့ၣ်ဒုး ပှၤနီၤ ပှၤမၤသ့အီၣ်အိၣ် ပှၤအိၣ်ဆိးဘၣ်မုာ်မုာ်ခုၣ်ခုၣ်လီၤ တၢ်ကိၢ်တၢ်ဂီၤတအိၣ်ဘၣ် တဲဝဲ. နာ်က့လီၤဆီဆီဒၣ်တၢ်လၢကစၢၢ်ခိၣ်ပှၤတၢ်လီၢ်တရၢန့ၣ်ဒုး ဘၣ်ကိၢ်ဘၣ်ဂီၤ ဘၣ်ကီဘၣ်ခဲဒိၣ်မး. အဃိန့ၣ်ဒီး ဖဲန့ၣ်ဘျီန့ၣ်န့ၣ် တရဲၣ်စ့အမိၢ်န့ၣ်န့ၣ် ဒွးဒၣ်ဒုးကဆါလီၤဝံၤအကဆီ တဲဝဲ. ဒီးဆိကမိၣ်လီၤသးလီၤနၤ, တၢ်အိၣ်မူတစိၤအံၤဒုး မ့ၢ်ဆါလီၤအိၣ်ဝဲဒီး ယကဆီဖါဝါမဲတဒုဒုးတညီလၢၤဘၣ်နၤ. နာ်က့ဒုးပှၤ ယကွၢ်ဒီးတကဲထီၣ်လၢၤဘၣ်နၤ, တၢ်ကွၢ်လၢတၢ်လၢသဝီပူၤန့ၣ်န့ၣ်, တၢ်မၢဝဲဒၣ်ပှၤကွၢ်န့ၢ်အကဆီအိၣ်တဂၤက့နၤ. ပှၤ တၢ်ဖိသၣ်ဒိၣ်ထီၣ်သီလီၤန့ၣ်ဂၤဒုး ညါကိးဝဲဒၣ်ဖဲနံၣ် 19 နံၣ် နံၣ် 20 ဧါန့ၣ်, တရဲစံအမိၢ်န့ၣ် တၢ်တဲလီၤဖိဒိၣ်ခွါဧၢ, လဲၤကွၢ်ဟုၣ်န့ၢ်ကီ လဲၤကွၢ်ဟုၣ်န့ၢ်ကီဝဲဒၣ်မုၢ်ဂၤ ကဆီဖါဝါမဲဖိတဒုန့ၣ်မးနၤ, ကွၢ်ဟုၣ်, ကွၢ်တဲဝဲ ပၢ်ဒ်သိးလၢနကစၢ်ကဆီန့ၣ် ပၢ်အီၤတဲဝဲ. ဖဲန့ၣ်ဘျီန့ၣ် တရဲစံန့ၣ်န့ၣ် အဝဲနာ်က့ဒိၣ်ထီၣ်ကယီကယီကီက့ၤတဲဝဲ တဘျီညါန့ၣ်ဒုးဒီး, ပှၤဖဲဒိၣ်ထီၣ်ညီကအိၣ်ဝဲဒၣ်နံၣ် 10, 11 နံၣ်ဆၢကတီၢ်ဘျီန့ၣ်န့ၣ်နီၤ အဝဲဒၣ်န့ၣ်ဒုး ပှၤဒိးထီၣ်ဝဲဒၣ်ဒီးအကဆီန့ၣ်တဲဝဲ, ပှၤ ကဆီဖါဝါမဲတဒုန့ၣ်ဒုး နၢ်လိၤတံၢ်တဲဝဲ. ဒီးဖဲန့ၣ်န့ၣ် ပှၤလၢအကွၢ်ထွဲန့ၢ်စၢၤဝဲဒၣ်အကဆီအိၣ်တဂၤအံၤနၤ, ပှၤတဂၤန့ၣ်နာ်က့ဒီး ပှၤတၢ်ကွၢ်လီၤဝဲဒၣ်အဝဲ တရဲစံအမဲာ်န့ၣ် တဲဝဲ, ဒ့မုၣ်ဧၢ, ပှၤနကဆီတဒုဒုး ကၠီကွၢ်ယနၤဖးမုၢ်ညါနၤ အနၢ်လိၤတၢ်ဒုး, နမ့ၢ်တဲအီၤအိၣ်ဖဲန့ၣ်ဒီးအိၣ်ဖဲန့ၣ်, နမ့ၢ်တဲအီၤလဲၤဖဲန့ၣ်ဒီးလဲၤဖဲန့ၣ်လီၤနၤ, နၢ်လိၤဒိၣ်မး. ဖဲလီၤဒီးတရဲစံနာ်က့နီၢ်ဒိၣ်ထီၣ်ကယီကယီဖဲ မုၢ်နီၤပျိၢ်ဖိထီၣ်ဖဲ 12 နံၣ်ဆၢ 13 နံၣ်ဆၢကတီၢ်လီၤန့ၣ်, ကွၢ်ဝဲဒၣ်အမိၢ်န့ၣ် ဆိးက့နးတချုး တဘျီညါန့ၣ်ဒုးဒီး ပှၤဒွးဝဲဒၣ်အမိၢ်ဒုး, ဆိကမိၣ်ဝဲလၢသးဝံၤဒီးအမိၢ်အံၤဒုး တထၢဘၣ်ဒီးကလဲၤလီၤမး. ဒီးတယံာ်ဘၣ်ဒီးတရဲစံအမိၢ်န့ၣ်သံလီၤနီၤ. ဖဲလီၤန့ၣ် ပှၤတရဲစံန့ၣ် ဒိးထီၣ်ဝဲဒၣ်ကဆီဖါဝါမဲတဒုန့ၣ်ဘျီန့ၣ် ဖျီလီၤတဲဝဲ, တၢ်တကၠီတကူကၤနီတဘ့ၣ်ဘၣ်န့ၣ် လဲၤလီၤနၤ ဒီးကဆီဖါဝါမဲတဒုန့ၣ်တဲဝဲ. တၢ်လဲၤ လဲၤ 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 လဲၤလၢကျဲဘျီန့ၣ်န့ၣ် ပှၤနၤ, လၢညါကၢန့ၣ်န့ၣ် ပှၤတဲယိာ်က့ၤဝဲဒၣ်လၢအပၢ်အဂ့ၢ်အကျိၤဘျီန့ၣ်န့ၣ်, ပှၤဒီးပှၤတမျၢ်လၢမၤသံဝဲဒၣ်အမိၢ်အပၢ်, တမျၢ်လၢအဟဲတမျူးတမျၢ်ဝဲဒၣ်အမိၢ်အပၢ်ကျိၣ်အစ့တရၢၢ်န့ၣ်န့ၣ်, ပှၤသူၣ်က့သးပှၢ်လၢသဝီတရၢၢ်န့ၣ်န့ၣ် တဲယိာ်တဲဝဲ. ဒီးပှၤတဲဝဲဒၣ်နမိၢ်နပၢ်လၢညါန့ၣ်န့ၣ် မ့ၢ်ပှၤလၢအအိၣ်ဒီးကျိၣ်ဒီးစ့ အိၣ်ဒီးတၢ်ထူးတၢ်တီၤ, ကသ့ၣ်ကဆီသ့ၣ်တဖၣ်ညါန့ၣ်ဒီး နကွၢ်တဘူၣ်ဘၣ် တဲဝဲ. ဟးထီၣ်လၢဂီၤတုၤလၢမုၢ်ဟါန့ၣ် နကွၢ်န့ၣ် လဲၤပီလီၤသးခံတဒု တဒုန့ၣ် နကွၢ်တကတၢၢ်နီတဘျီလၢၤဘၣ်. တရဲစံန့ၣ် ဆိကမိၣ်လီၤက့ၤအသးတၢ်အိၣ်မူကယီကယီဘျီန့ၣ်န့ၣ် ဒွးဝဲ, ပှၤတၢ်အိၣ်မူတစိၤအံၤဒုး ကဘၣ်လဲၤလီၤလၢဝ့ၢ်ပူၤပာ်လီၤနၤ. တရဲစံန့ၣ် လဲၤလီၤလၢဝ့ၢ်ပူၤလီၤ. တဘျီညါန့ၣ် ဒိးထီၣ်ဒီးကဆီဖါဝါမဲတဒုန့ၣ် လဲၤလီၤတဲဝဲ. လဲၤ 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 လဲၤလၢကျဲဘျီန့ၣ်န့ၣ် တဲဝဲဒၣ်တလၢအသဝီတဖျၢၣ်ခံဖျၢၣ်ဘျီန့ၣ်န့ၣ်, လဲၤလၢကျဲကစၢၢ်ခိၣ်ဒံးအလီၢ်ဖဲန့ၣ်န့ၣ် ဆၢကတီၢ်န့ၣ်န့ၣ် တၢ်လဲၤလၢကျဲန့ၣ် တၢ်ထံၣ်ဝဲဒၣ်လၢကဆီမိၢ်တဒုနၤတဲဝဲ. ကဆီမိၢ်တဒုန့ၣ်ဒုး ပှၤတမ့ၢ်လၢကဆီကလီကလးဘၣ်နၤ, ကဆီလၢအမံၤဟူသၣ်ဖျါတဲဝဲ. ကဆီတဒုန့ၣ်န့ၣ် ကဆီမိၢ်တဒုန့ၣ် အမံၤဝဲလၢမိၢ်ဖါသူတဲဝဲ. မိၢ်ဖါသူ မိၢ်ဖါသူ, တမ့ၢ်လၢမိၢ်သူယိယိဘၣ် ပၢ်ဒီးဖါတဲဝဲ. ဖဲန့ၣ်ဘျီန့ၣ် တၢ်တဲလၢတရဲစံလဲၤလၢကျဲန့ၣ် တၢ်ထံၣ်ဝဲဒၣ်လၢမိၢ်ဖါသူတဒုဘျီန့ၣ်န့ၣ်, ပှၤအကဆီဖါတဒုန့ၣ်ဒုး တလဲၤလၢၤဘၣ်တဲဝဲ. ကွၢ်တၢ်က့ၤလၢလီၢ်ခံ ကၢလီၤက့ၤအခိၣ်လၢကၢပူၤတပၤန့ၣ် တၢ်ဟဲက့ၤလီၤညၢညၢညၢလီၤနၤ, ဟဲက့ၤလီၤလီၤနၤ. ပှၤမိၢ်ဖါသူတဒုန့ၣ်ဒုး အိၣ်လၢတၢ်ဖီခိၣ်န့ၣ်ဒုးဒီးအကစၢ်ဖဲန့ၣ်န့ၣ် အိၣ်ညါယဲၢ်ဂၤဃုဂၤန့ၣ်တဲဝဲ, ပှၤဆဲးဒီးဒီ ပှၤဆဲးဒီးဘီ ပှၤကျီဒီးဘီန့ၣ်တဲဝဲ, ပှၤဆဲးကလၢ်နၤကဆီတဒုန့ၣ်ဒုး မိၢ်ဖါသူတဒုန့ၣ် သူၣ်ဂဲၤဖးခူကလၢ်နၤဧၢ. ဖဲန့ၣ်ဒီးအကစၢ်သ့ၣ်တဖၣ်န့ၣ်န့ၣ် ပှၤတဲဝဲ, ပှၤလဲၤဖီၣ်ဝဲဒၣ်မိၢ်ဖါသူတဒုန့ၣ် တဘူၣ်နီတဂၤလၢၤဘၣ်လီၤဒီး အကစၢ်နာ်က့န့ၣ် မိၢ်ဖါသူတဒုန့ၣ်န့ၣ် မၤသံဝဲဒၣ်ပှၤအကဆီ ပှၤကွၢ်ကဆီကစၢ်ဖဲန့ၣ်န့ၣ် ချုးဝဲဒၣ်သၢဂၤတဘျီဃီန့ၣ် အိၣ်တ့ၢ်တဂၤဘျီန့ၣ် တၢ်ဟဲစံၣ်လီၤဝဲဒၣ်လၢ အဝဲဒၣ်လၢတရဲစံအကဆီအိၣ်ကပၤန့ၣ်န့ၣ်တဲဝဲ, တၢ်ဟဲစံၣ်လီၤကိးညီဖိဒိၣ်မုၣ်, ဖိဒိၣ်မုၣ်ဧၢ, မၤစၢၤတဲဝဲ, မၤစၢၤဖါတံၢ်က့ၤတဲဝဲ, ပှၤဖါတံၢ်သကိးဖဲန့ၣ် သၢဂၤဒုးသံလံနၤဧၢ, မိၢ်ဖါသူတဒုန့ၣ်ဒုး ယီၢ်တံၢ်ဝဲဒီးအီၣ်ဝဲလၢကၠီလံ, အီၣ်ကွံာ်ဝဲသၢဂၤလၢာ်န့ၣ်တဲဝဲ. တၢ်စုဒ့ဖျိးလၢန့ၣ်တခီ, တၢ်ခီၣ်ဒ့ဖျိးလၢန့ၣ်တခီတဲဝဲ. ဒီးဖဲန့ၣ်ဘျီဒီးတရဲစံတဲဝဲဒီး ဖါတံၢ်ဒီးဟဲစံၣ်ထီၣ်မုၢ်ချ့မ့ၢ်န့ၣ်န့ၣ်, ဖဲလီၤန့ၣ် မ့မ့ၢ်လၢ တဲဝဲဒၣ်လၢဖါဝါမဲတဒုန့ၣ်ဒုး ကၢလီၤက့ၤအခိၣ်လၢကၢပူၤတပၤန့ၣ် က့ၤလီၤတုၤလၢထံတြီၤဘျီန့ၣ်, တၢ်ဆဲးထီၣ်ညါနၢ်န့ၣ် ပှၤကဆီန့ၣ် မ့ၢ်စံၣ်လီၤန့ၣ် ဆဲးထီၣ်နၢ်မ့ၢ်ပျံၤတၢ်တမံၤမံၤန့ၣ် ဆဲးထီၣ်နၢ်လီၤတဲဝဲ. ဖဲန့ၣ်တကၠိဖိလီၤန့ၣ် ဖါဝါမဲတဒုန့ၣ် ဆဲးထီၣ်နၢ်ကွၢ်ညါတၢ်မုာ်ယုၢ်လၢကွၢ်ညါတၢ်ဒ်သိးအပျံၤတၢ်န့ၣ်န့ၣ်, ဖဲလီၤန့ၣ် တရဲစံကွၢ်လီၤဝဲဒၣ်ကဆီဖါဝါမဲတဒုန့ၣ် ကိးဝဲဒၣ်ဒ်အံၤတဲဝဲ, ဖါဝါမဲဧၢ, တဘၣ်ပျံၤတဂ့ၤ, ကဆီတဒုန့ၣ်န့ၣ် အမိၢ်လီၤ. နာ်က့န့ၣ် မ့ၢ်ဟဲလီၤဒုး တမ့ၢ်လၢကမၤနၤနီတမံၤဘၣ်, အဝဲဒၣ်န့ၣ်ဒုးဒီး တမ့ၢ်လၢကဆီကဒဲကဒဲဒုး တမ့ၢ်လၢကမၤဒၢၣ်နၤဘၣ်, တဘၣ်နီတမံၤဘၣ်. အဝဲကွၢ်လီၤကဆီဖါဒုန့ၣ် မဲလီၤတဲဝဲလီၤဒီး ကဆီဖါဒုန့ၣ် အိၣ်ဃိဃဲကနၤ, အိၣ်ဃိဒိဃဲကနၤ, စံၣ်ဃီၤလၢတၢ်ကပၤ လဲၤဃီၤလၢတၢ်ကပၤ အိၣ်ခူသူၣ်သးတစဲးဘျီန့ၣ်န့ၣ် တဲဝဲဒၣ်လၢ မိၢ်ဖါသူတဒုန့ၣ်န့ၣ်လီၤ. အကီၢ်ကျိၤထးလၢအကိာ်ဘိလိၤ သီၣ်ညါညံညံ ဟဲလီၤညါသီၣ်ညါကျ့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  ဟဲလီၤညါန့ၣ် ဖျဲၣ်ယုၢ်ကနၤ, ပှၤ ဖဲန့ၣ်န့ၣ် တရၢစ့န့ၣ် ကွၢ်ကၠူၣ်လၢတၢ်ကဆိးလၢတၢ်ကပၤန့ၣ် မိၢ်ဖါသူတဒုန့ၣ်ဒုး အကိာ်ဘိခိၣ်ထီၣ်န့ၣ် တၢ်သွံၣ်တၢ်ကၠီ အကိာ်ပူၤန့ၣ် အိၣ်ဒီးတၢ်သွံၣ်တၢ်ကၠီတဝဲ, တၢ်ဟဲလီၤတုၤထံဖိကျိဖိဘိန့ၣ် အပူၤဘျီန့ၣ်န့ၣ် တၢ်အီထံညါရီၤရီၤကြီကြီကြီဘျီန့ၣ်န့ၣ် ပှၤတၢ်လူၤနၢယါတၢ်ဆွံစွါဆွံစွါန့ၣ် တၢ်စံၣ်ထီၣ်တၢ်က့ၤစံၣ်ပီၣ်ကျဲလီၤနၤ, တၢ်က့ၤဝဲဒၣ်လၢ အဝဲဒၣ်လၢတရၢစ့ဟဲလီၤကျဲလၢန့ၣ်တကပၤန့ၣ်န့ၣ် တဝဲ, တၢ်က့ၤလီၤလၢကစၢၢ်ပူၤတုၤလၢထံကျိနံၤဝံၤလီၤဒီး တၢ်အီထံဝံၤလီၤ တၢ်ထီၣ်ဝဲဒၣ်ကစၢၢ်န့ၣ် တအိၣ်ဃိဒိနီတစဲးဘၣ်နၤ စံၣ်ထုးထုးလီၤနၤ မိၢ်ဖါသူတဒုန့ၣ်ဒုး, ဖဲမ့ၢ်န့ၣ်န့ၣ် ပှၤ တဲဝဲဖါတံၢ်လၢအတၢ်ဒိးပီဝဲဒၣ် အဝဲတရၢစ့အခံလၢ အဝဲတရၢစ့အကဆီ ဖးဝါမဲရၤန့ၣ်န့ၣ် တဲဝဲဒၣ်ဖိဒိၣ်မုၣ်ဧၢ, ပှၤတၢ်ခါအံၤဒုးတၢ်ကိးညါကီးလၢနၤလီၤနၤ, မ့တမ့ၢ်လၢနၤဘၣ်ဒုး ပှၤမိၢ်ဖါသူတဒုဒုး ကလူၤယၤလၢကအီၣ် ကလူၤယၤတုၤလၢကအီၣ်ယၤအဂီၢ်လီၤဝဲဒုး က့ၤလူၤယၤလီၤတံၢ်လံ, လဲၤထီၣ်က့ၤလၢနပၤန့ၣ်တဝဲ, ဖဲလီၤန့ၣ် ပှၤ တရၢစ့န့ၣ် ဒိးထီၣ်ဝဲဒၣ်ကဆီဖးဖးဝါမဲန့ၣ် တၢ်ကွၢ်လီၤကဆီဖးဖးဝါမဲမဲန့ၣ်တဝဲ, ဖးဝါမဲဧၢ, လဲၤမ့ၢ်ချ့တဝဲ, လဲၤမ့ၢ်ချ့, ဘျီန့ၣ် တၢ်ဖျိးထီၣ်ကျဲလၢနပၤလီၤန့ၣ် လဲၤလီၤနၤ ဖးဝါမဲဒီးဝဲတရၢစ့ဒီးဖါတံၢ်တၢ်န့ၣ်န့ၣ်, က့ၤတုၤလၢသဝီ လဲၤတုၤလၢသဝီတဖျၢၣ်ဘျီန့ၣ်န့ၣ် တဝဲ ဖါတံၢ်တၢ်န့ၣ် တဝဲအၢ ဖိဒိၣ်မုၣ်ဧၢ ယသဝီဖဲလီၤတဝဲ, ဖဲလီၤန့ၣ် မ့မ့ၢ်လၢမိၢ်ဖါသူတဒုန့ၣ်ဒုး တဲဝဲ အမံၤဒိၣ်ဒိၣ်မး ကဆီမိၢ်တဒုန့ၣ်န့ၣ်, စးထီၣ်ဝဲဒၣ်လၢကဆီမိၢ်တဒုန့ၣ်န့ၣ်, ဒိၣ်ထီၣ်တဆီတဆီဒီးအိၣ်တုၤလၢအနံၣ် 10 ဘျဲၣ်တီၢ်ပူၤန့ၣ်န့ၣ်, ပှၤမိၢ်ဖါသူတဒုန့ၣ်ဒုး တၢ်တဲဝဲဒၣ်လၢမၤသံပှၤကညီန့ၣ် လီၤဝဲဒၣ်ပှၤကညီလၢအဂၤလၢ 20, 30 ညါတဝဲ, ကဆီမိၢ်ဖါသူတဒုန့ၣ်န့ၣ်, အကွၢ်န့ၣ်အိၣ် ပှၤတဲဝဲဒၣ် ပှၤလဲၤအိၣ် ပှၤလဲၤကွၢ်အီၤဒုး တထၢနီတဂၤဘၣ် တထၢန့ၢ်ဃုလါနီတဂၤဘၣ်တဝဲ, ပှၤလၢအဒူမ့ၢ်ဂ့ၤ ပှၤလၢအဃိၤမ့ၢ်ဂ့ၤ လဲၤကွၢ်တၢ်မိၢ်ဖါသူတဒုန့ၣ် တထၢနီတဂၤဘၣ်အဃိန့ၣ်ဒီး အါတက့ၢ်လၢသံ မ့ၢ်ဝဲန့ၣ် အဝဲမိၢ်ဖါသူအီၣ်ကွံာ်အီၤလီၤနီၤ. ပှၤတဘျီညါန့ၣ်ဒုး တဲဝဲတရၢစ့န့ၣ် တၢ်အိၣ်ဖဲသဝီဖဲန့ၣ် တၢ်လဲၤတုၤဖဲသဝီတဖျၢၣ်လၢဖါတံၢ်တဂၤန့ၣ် သဝီတဖျၢၣ်န့ၣ်အပူၤလီၤန့ၣ် တဲဝဲဒၣ် မိၢ်ဖါသူဒုန့ၣ် အကစၢ်အိၣ်ဖဲလဲၣ်တဲဝဲ အကစၢ်လၢပှၤကညီန့ၣ် မတၤကဆီလဲၣ်နၤ. ဖဲသဝီတဖျၢၣ်န့ၣ်အပူၤလီၤဒီး ပှၤဖါတံၢ်တဂၤန့ၣ် လဲၤပျးဝဲဒၣ်လၢ ပှၤသဝီသးအိၣ်ဒီးသဝီသးပှၢ်တဂၤနၤ ဖဲန့ၣ်န့ၣ် ဖဲန့ၣ်တရၢစ့လဲၤကွၢ်လီၤဝဲဒၣ်ဖါတံၢ်သဝီသးပှၢ်န့ၣ်တဝဲ ပှၤဒ် နကဆီတဒုဒုတနံၤညါဒု ထံၣ်ညီလၢအီၣ်ပှၤကညီသၢဂၤန့ၣ် ပှၤယကဆီဖါတဒုစံၣ်ညီနၤ ပှၤယကဆီဖါတဒု ပှၤတူၢ်ဝဲတပ့ၢ်ဘၣ် နကဆီမိၢ်တဒုန့ၣ်ဒု ပှၤဝံနါလံအသး နကဆီတဒုန့ၣ်ဒု ဖဲမ့ၢ်န့ၣ် တဲဝဲဒၣ်လၢတရၢစ့တၢ်ကွၢ်ထီၣ်ဖါတံၢ်တဂၤန့ၣ်မဲာ်န့ၣ် ဖါတံၢ်တဂၤန့ၣ်ဒု စးထီၣ်ဖဲန့ၣ်ဒု အတၢ်မဲာ်ဂီၤနါထီၣ်ဂီၤ ခိၣ်ဂီၤနၢ်ဂီၤလၢာ်လံ နါဒ့ခံဂီၤထီၣ်လီၤတဘျီဃီလီၤတဘျီညါန့ၣ်န့ၣ် တၢ်ကွၢ်လီၤဝဲဒၣ်အဝဲတရၢစ့မဲာ်ဒီးဝဲ ဖိဒိၣ်မုၣ်ဧၢ နဟဲထံၣ်လၢကျဲမ့ၢ်ဧါနၤ. ဖဲန့ၣ်ဘျီန့ၣ် တဲဝဲမ့ၢ် ဖါတံၢ်ဧၢ ယထံၣ်ဝဲဒၣ်နကဆီတဒုန့ၣ် မၤသံဝဲဒၣ်ပှၤကညီသၢဂၤဒီးတၢ်အီၣ်အုဝဲ တဲဝဲတၢ်စံၣ်ပူၤတၢ်န့ၣ် အလၢအစံၣ်ပူၤတၢ်န့ၣ်န့ၣ် ဟဲက့ၤစံၣ်ပီယခံလီၤတဲဝဲ ဒီးနကဆီတဒုန့ၣ် လူၤပီၣ်ကၠိအီၤန့ၣ်န့ၣ်တဲဝဲ မ့ၢ်စံၣ်ခူသူၣ်ဘၣ်ဒုးပှၤအံၤဒုး နကဆီမိၢ်တဒုန့ၣ်ဒီး ကအီၣ်ဝံၤအီၤက့ၤဒၣ်ဟီတဲဝဲ ဒီးဖါတံၢ်တဂၤန့ၣ် ဟဲဃီၤလၢတၢ်ကပၤတဲဝဲ ပှၤ သဝီသးပှၢ်ဧၢ နကဆီတဒုဒု ပှၤမၤတနၢၤနီတဂၤလၢၤဘၣ် အဃိန့ၣ်ဒုးဝဲဒၣ်အံၤဒုး ပမၤတဘူၣ်က့ၤဘၣ် နကဆီတဒုဒု ယတလီၢ်ကီနကျိၣ် နတလီၢ်ကီနစ့လၢၤယဘၣ်လၢနကဟ့ၣ်ယၤအဂီၢ်န့ၣ်ဒုး ယတလီၢ်ကီလၢၤဘၣ် ယတကွၢ်န့ၢ်နကဆီတဒုလၢၤဘၣ်နၤ စးထီၣ်မုၢ်တနံၤညါဒီးဆူမဲာ်ညါဒုး ပှၤဖိဝါအ့ၣ်လၢထူၣ်ဒၣ်ဟီ တဲဝဲတဘျီညါဒုးဒီး ဖဲန့ၣ်ဘျီန့ၣ်န့ၣ် တဲဝဲဒၣ်သဝီသးပှၢ်တဂၤန့ၣ်ဒုး မဲာ်ထီၣ်ဂီၤနါထီၣ်ဂီၤဘျီန့ၣ် တၢ်ကွၢ်ထီၣ်ဝဲဒၣ် တရၢစ့မဲာ်န့ၣ် တဲဖိဒိၣ်မုၣ်ဧၢ ဒီး နကဆီဖါတဒုမး နကလဲၤတုၤလၢတၢ်လီၢ်ဖဲလဲၣ်နၤ ပှၤတံၤဧၢ ယတသ့ၣ်ညါဘၣ်နၤ ယဒိးထီၣ်ယကဆီစးထီၣ်လၢယမိၢ်ယပၢ်တအိၣ်လၢၤဘၣ်ဘျီန့ၣ် အဝဲဒၣ်ယကဆီဖါတဒုနာ်က့ ယဒိးထီၣ်ဒီး ယကလဲၤတၢ်တလိၣ်လိၣ်လီၤဆိကမိၣ်ဒီး ယကလဲၤဆူမဲာ်ညါလီၤနၤ. ဒီးသဝီသးပှၢ်န့ၣ် တဲအီၤ ဖိဒိၣ်မုၣ်ဧၢ မ့ၢ်ကၢ်န့ၣ်ဒီး အိၣ်ခိးန့ၢ်ကီးဝဲဒၣ် ပာ်ဃာ်ဝဲဒၣ်နကဆီဖါဒုဖဲတသီခံသီမး အဃိန့ၣ်န့ၣ် ဒ်သိးလၢယဖီၣ်ဝဲဒၣ်ယကဆီမိၢ်တဒုန့ၣ် ကန့ၢ်အဂီၢ်န့ၣ် လိၣ်ဘၣ်ဒၣ်ကဆီဖါတဒု ဒီးဝဲကဆီမိၢ်တဒုန့ၣ် ဒီးဖဲန့ၣ်ဘျီန့ၣ်န့ၣ် ပှၤတရၢစ့န့ၣ်ကွၢ်လီၤဝဲဒၣ်သဝီသးပှၢ်န့ၣ်ဒီးတၢ်ဆ့ၣ်နီၤဟီၣ်ညီရုဟုဘျီန့ၣ်န့ၣ် တရၢစ့န့ၣ်ဆိကမိၣ်လီၤအသး ဒီးလိၣ်ဘၣ် ပှၤလိၣ်ဘၣ်တၢ်မၤစၢၤယၤဒုဒီး ဘၣ်မၤစၢၤအလီၢ်ဒီး ကဘၣ်မၤစၢၤနာ်က့ ကဆီတဒုန့ၣ်ဒု ယတပျံၤဘၣ်. ဆိကမိၣ်လီၤသးန့ၣ် တၢ်လၢတရဲၣ်စ့ရၣ်န့ၣ် ပာ်လီၤသးန့ၣ် ပှၤ ကဆီဒုးယတပျံၤဘၣ်, တဘၣ်နီတမံၤဘၣ်. တရဲၣ်စ့န့ၣ် တၢ်တနံၤညါန့ၣ် တရဲၣ်စ့အိၣ်ဝဲဒၣ်ဒီးဖဲဖါတံၢ်ရၣ်န့ၣ် ဟံၣ်ဘျီန့ၣ်န့ၣ် တဲဝဲတရဲၣ်စ့န့ၣ် တၢ်ကွၢ်ထီၣ်ဝဲဒၣ်လၢ အဝဲဒၣ်ဖါတံၢ်ရၣ်န့ၣ် တဝီသး ဖါတံၢ်တဝီသးပှၢ်န့ၣ် အဟံၣ်ကျိၤခံန့ၣ် ကွၢ်ထီၣ်ဝဲဃဲဃဲ တၢ်ထံၣ်ဝဲဒၣ်လၢဒီဖိတဘ့ၣ်တဲဝဲ ဒီဖိတဘ့ၣ်န့ၣ်ဒုး ကနၣ်အိၣ်ညါသူယုၢ် ကနၣ်န့ၣ်အိၣ်ညါဃးအုၣ်, နာ်က့ဒီးအတိ ဒီဖိတဘ့ၣ်န့ၣ် အတိန့ၣ်န့ၣ်ဒုး ပှၤနၤ အိၣ်ညါဘီရူကနၣ်တဲဝဲ, ပှၤလ့ၤတကျ့လ့ၤတုၤကနၣ်န့ၣ် ပှၤအတိတတိန့ၣ်ဒုးအိၣ်ညါဘီဟုကနၣ်န့ၣ် ဖဲန့ၣ်ဘျီန့ၣ် တဲဝဲဒၣ်လၢတရဲၣ်စ့န့ၣ် တၢ်ကွၢ်ထီၣ်ဝဲဒၣ်ဖါတံၢ်တဝီသးပှၢ်တဂၤန့ၣ်မဲာ်န့ၣ် တဲဝဲတံၢ်ဧၢ, နဒီတဘ့ၣ်ဒီးဂ့ၤတၢ်ဟီလဲၣ်နၤ, နဒီတဘ့ၣ်ဒီး ပှၤကနၣ်ဒုးတအ့ၣ်တဖျါအ့ၣ်ဘၣ် နာ်က့ဒီး အတတိတတိန့ၣ်ဒုးအိၣ်ညါဘီရူကနၣ် နဒီတဘ့ၣ်ဒုး နဒီဖိတဘ့ၣ်ဒုး ဂဲၤလဲၤညါလၢ ပှၤမ့ၢ်ဒိးကဆီမ့ၢ်ကွၢ်ဒုးကမၢနၤတဲဝဲ, ဒီတဖိတဘ့ၣ်န့ၣ်ဒုးတဒိၣ်တဆံး, နကျီကဆီခိၣ်ကဆီနၢ်မ့ၢ်က့ၣ် နကျီကဆီခိၣ်န့ၣ် မုာ်မဲာ်လီၤဝဲန့ၣ် ဖါတံၢ်တဂၤန့ၣ် တဲဝဲဒၣ် တၢ်လံၤမုၣ် ဖိဒိၣ်မုၣ် တၢ်လံၤမုၣ်ဧၢ တဲဝဲဒၣ်, ဒီတဘ့ၣ်န့ၣ်ဒုးတမီၢ်လံဘၣ်, လၢဖုအဖုတၢ်လၢပျၢၤလံ, ပှၤနဲဒၣ်အံၤဒုးမံမီၢ်ဘၣ်ဒံးဘၣ်, မ့မ့ၢ်ဒီတဘ့ၣ်အစိၤဒုးလၢ ဖုအဖုဒီလၢညါန့ၣ်တဲဝဲ, ဖုဖုဖးဒိၣ်လၢညါန့ၣ် ကွၢ်ကဆီတဲဝဲ, ပှၤဒီတဘ့ၣ်ဒီးယပာ်ကွၢ်ကီယါန့ၣ်လီၤနၤ, တစိၤဘၣ်တစိၤ တစိၤဘၣ်တစိၤန့ၣ် တုၤလီၤလၢသးစိၤနာ်က့န့ၣ်, ဒီတဘ့ၣ်န့ၣ် ပှၤတဖီၣ်ထီၣ်နီတဘျီဘၣ်, ပှၤမ့ၢ်ဖီၣ်ထီၣ်နာ်က့တမ့ၢ်လၢ ပှၤကဒိးကဆီဘၣ်ကကွၢ်ဝဲဘၣ်တဲဝဲ, ပှၤပာ်ကွၢ်ကီယါန့ၣ်လီၤနၤ. စးထီၣ်ဖဲန့ၣ်ဘျီန့ၣ် တဲဝဲလၢတရဲၣ်စ့န့ၣ် တၢ်ကွၢ်ထီၣ်ဝဲဒၣ်ဖါတံၢ်တဝီသးပှၢ်တဂၤမဲာ်တဲဝဲ ဖုဧၢ, ဖါတံၢ်ဧၢ ဖုဧၢ, အဝဲဒၣ်နဒီတဘ့ၣ်အံၤဒုး နမ့ၢ်ဟ့ၣ်ယၤဒုးဂ့ၤနၤ, ဟ့ၣ်ညီယၤထံၣ်မး, ပှၤတရဲၣ်စ့ဃ့ဝဲဒၣ်ဖုသဝီသးပှၢ်န့ၣ်တၢ်န့ၣ် တၢ်ဃ့ဝဲ တၢ်စးထီၣ်ညီလၢတဝီသးပှၢ်န့ၣ် တၢ်တဲအီၤလၢ တၢ်လံၤမုၣ်ဧၢ, အိၣ်ဒီးယၤဖဲသဝီတုၤလၢ အဝဲသးဖီၣ်ဂ့ၤသးကဆီမိၢ်တဒုန့ၣ် မ့ၢ်န့ၢ်န့ၣ်န့ၣ်, ဖဲန့ၣ်ဘျီဒီး နမ့ၢ်လဲၤလၢတၢ်လီၢ်လၢအဂၤန့ၣ်လဲၣ်. စးထီၣ်ဖဲန့ၣ်ဘျီန့ၣ် တရဲၣ်စ့ထံၣ်ထီၣ်ဝဲဒၣ်ဒီတဘ့ၣ်န့ၣ်ဘျီန့ၣ် ဃ့ဝဲဒၣ်လၢဂီၤလၢဟါဒီနံၤဒီနၤဘျီဒီး တၢ်ကွၢ်မ့ၢ်တၢ်ကွၢ်ထီၣ်လီၤဒီး အဝဲတဝီသးပှၢ်ဖုသဝီသးပှၢ်န့ၣ်မဲာ်န့ၣ် တဝဲဖု ဟ့ၣ်ညီယၤနဒီတဘ့ၣ်န့ၣ်မးနၤ တၢ်ဃ့ဝဲနလဲၤလၢ်လီၤနၤ. ဒီးဖုသဝီသးပှၢ်န့ၣ် တၢ်ကွၢ်လၢ တၢ်လံၤမုၣ်, ဒီးမၤသ့မၤဘၣ်ယါနၤ ဒီးနမ့ၢ်လီၤကီဒီးနဟံးညီန့ၣ်လိၣ်ဘၣ်, ဒီးနာ်က့န့ၣ်မၤလီၤမၢ်တဂ့ၤ နမ့ၢ်ဟံးန့ၣ် ဘၣ်ဃးလၢနအိၣ်ပာ်ဒ်သိးတၢ်သ့ၣ်နီၣ်တခါ တဝဲလၢဖုဟ့ၣ်လီၤက့ၤနၤန့ၣ်တဝဲ, ဒ်သိးလၢဖုဟ့ၣ်လီၤက့ၤလၢနၤ တဝဲအဃိန့ၣ်ဒီး ဟ့ၣ်လီၤပှၤညီနီတဂၤတဂ့ၤ တဝဲဒီတဘ့ၣ်န့ၣ် မၢပှၤဖီၣ်တဂ့ၤ, မၢပှၤသူနီတဂၤတဂ့ၤ တဝဲ. ဖဲန့ၣ်ဘျီန့ၣ် တၢ်တဲဝဲဒၣ်တရဲၣ်စ့န့ၣ် စးထီၣ်လၢညါလၢတၢ်ဟံးထီၣ်ဒီတဘ့ၣ်န့ၣ်ဝံၤဘျီန့ၣ်န့ၣ် ပှၤနၤတရဲၣ်စ့န့ၣ် တၢ်လဲၤထီၣ်လၢအကဆီခိၣ်ဘျီန့ၣ်န့ၣ် တၢ်လဲၤထီၣ်လၢအကဆီဖါဝါမဲဒုန့ၣ်အခိၣ်ဘျီန့ၣ်န့ၣ် ပှၤကဆီဖါဖါဝါမဲဒုန့ၣ်ဒုး လီၤဂာ်ညီလၢအပျံၤတၢ်နၤဧၢ တဝဲတဘျီညါန့ၣ်ဒုး ဖဲန့ၣ်န့ၣ် ပှၤတရဲၣ်စ့ကွၢ်လီၤဝဲဒၣ်ကဆီဖါဖါဝါမဲန့ၣ် တဲဝဲဒၣ်ဒ်အံၤ, ဖါဝါမဲဧၢ, အဝဲဒၣ်နၤအံၤဒုး နကဲဒၣ်ယသးသမူတံၤသကိးယသကိးလီၤ အဃိန့ၣ်ဒုး နတဘၣ်ပျံၤယၤတဂ့ၤ. ယကၠီဒီးဒီတဘ့ၣ်နာ်က့န့ၣ် တမ့ၢ်လၢယကကျီနခိၣ်ဘၣ်. ကဆီလၢအနၢ်မ့ၢ်က့ၣ်မးန့ၣ် ယကကျီလီၤနၤ တဲဝဲ, မ့မ့ၢ်နၤဒုးယတကျီဘၣ်နၤ. ဖဲန့ၣ်တသီဘၣ်တသီ တၢ်အိၣ်ညါဖဲန့ၣ်တနွံဘျီန့ၣ်န့ၣ် တဲဝဲဒၣ်လၢ ပှၤကဆီမိၢ်ဖါသူတဒုန့ၣ်အီၤ တဲဝဲ တၢ်ဟဲက့ၤလၢသဝီဘျီန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ်ဒုး ပျံၤဝဲဒၣ်မိၢ်ဖါသူတဒုန့ၣ်ဒုး စးထီၣ်ညီလၢ ပှၤဖိဒံဖိသၣ်တုၤလၢပှၤသူၣ်က့သးပှၢ်န့ၣ် ပှၤသ့ၣ်ညါဝဲဒၣ်မိၢ်ဖါသူတဒုန့ၣ်အဂ့ၢ်နၤဧၢ, ပှၤပျံၤညါတဲာ် ပှၤပျံၤညါကိးဂၤဒဲးန့ၣ် တဲဝဲ, ပှၤစံၣ်ထီၣ်ဝဲလၢဟံၣ်ပူၤဃီပူၤန့ၣ်လၢာ်တဲဝဲ, ပှၤမိၢ်ဖါသူတဒုန့ၣ်ဒုး ဟဲက့ၤတုၤလၢသဝီဘျီန့ၣ်န့ၣ် တၢ်ထံၣ်ထီၣ်ပှၤဖိသၣ်န့ၣ် တၢ်လူၤကအီၣ်ပှၤဖိသၣ်ဒၣ်ရဲၣ်လီၤနၤ. ပှၤဖဲန့ၣ်ဘျီန့ၣ် တဲဝဲဒၣ် ပှၤမ့မ့ၢ်လၢတဝီသးပှၢ်ဖုသးပှၢ်တဝီသးပှၢ်န့ၣ်ဒုး အိၣ်ဝဲတသ့အိၣ်တဘၣ်လၢၤဘၣ် တၢ်ဖီထီၣ်ဝဲဒၣ်ကျိတခိၣ်တဲဝဲ တၢ်ဖီထီၣ်ပဲကျိတခိၣ်န့ၣ်န့ၣ် တၢ်တဲဝဲဒၣ်ဖိဒိၣ်မုၣ်ဧၢ တၢ်လံၤမုၣ်တဘျီညါဒုး ဖုဘၣ်ခးသံဝဲဒၣ်ဖုကဆီတဒုလီၤနီၤ. ဖုကဆီတဒုဒုး ပှၤအတၢ်ဂ့ၢ်တၢ်ကျိၤအပြဿနာသ့ၣ်တဖၣ်ဒုးအါတလၢလံ အဃိန့ၣ်ဒုးဒီး ဖုကဘၣ်ခးသံဝဲလီၤနၤ ကဆီတဒုဒုး တလီကံတလီကီလၢၤဘၣ်. ဒီးဖဲန့ၣ်န့ၣ် တရဲၣ်စ့ကွၢ်ထီၣ်ဝဲဒၣ်ဖုသဝီသးပှၢ်န့ၣ်မဲာ်တဲဝဲဒၣ်ဖုဧၢ, အဝဲဒၣ်တၢ်လံၤမုၣ်ကကွၢ်န့ၢ်နကဆီတနံၤ ကသ့ဧါနၤ. ဖုသးပှၢ်တဲဝဲတၢ်လံၤမုၣ်ဧၢ, မ့ၢ်ပှၤပိာ်ခွါပှၤအိၣ်ဒီးကသံၣ်ကသီ ပှၤပာ်လီၤသး ပှၤနာ်လီၤသးလၢပှၤအိၣ်ဒီးကသံၣ်ကသီ ပှၤလၢအကျၢၤ ပှၤလၢအပံ ပှၤလၢအကျၢၤရဲၣ်န့ၣ်န့ၣ် ဟဲကွၢ်ဒၣ်ဝဲမိၢ်ဖါသူတဒုန့ၣ် တတူၢ်န့ၢ်တလါခံလါသၢလါလွံၢ်လါနီတဂၤဘၣ် အါတက့ၢ်လၢမိၢ်ဖါသူမ့ၢ်တအီၣ်ဝဲဘၣ်န့ၣ် တၢ်က့ၤစံၣ်ဖျိးဝဲလီၤနၤ. စးထီၣ်ဖဲဘျီန့ၣ် တရဲၣ်စ့န့ၣ်ကွၢ်ထီၣ်ဝဲဒၣ်ဖု တဝီသးပှၢ်န့ၣ်မဲာ်တဲဝဲ ဖု တလိၣ်ဘၣ် ယကကွၢ်န့ၢ်နကဆီတနံၤတဲဝဲ, ယကလဲၤစးကွၢ် နကဆီမိၢ်ဖါသူတဒုန့ၣ် ကမၤသးဒ်လဲၣ်ဒီး ယကလဲၤကွၢ်န့ၢ်နၤတနံၤအီၤတဲဝဲ. ဖဲဘျီန့ၣ် တၢ်တဲဝဲလၢတရဲၣ်စ့န့ၣ်န့ၣ် ပှၤ တၢ်ဖီထီၣ် အဝဲဒီတဘ့ၣ်ဃီ ဝဲဒၣ်လၢဟံးဝဲဒၣ်လၢဖါတံၢ် ဖုသးပှၢ်လၢဖုတဝီသးပှၢ်တၢ်န့ၣ် လၢအဖုဖးဒိၣ်လၢညါတၢ်ဟ့ၣ်ပာ်တ့ၢ်နီၣ်ဝဲဒၣ်ကဆီဒီတဘ့ၣ်န့ၣ်န့ၣ် တဲဝဲ စးထီၣ်ဝဲဒၣ်လၢတရဲၣ်စ့လဲၤထီၣ်ဝဲဒၣ်လၢမိၢ်ဖါသူတဒုန့ၣ်အခိၣ်န့ၣ်န့ၣ် အယီၢ်ဒ့လိာ်န့ၣ် မၤတဒီတဘ့ၣ်န့ၣ်န့ၣ် အစုဒ့လိာ်န့ၣ် ဖီၣ်တဒီတဘ့ၣ်န့ၣ် မၤမၤန့ၣ်တဲဝဲ တၢ်ကွၢ်ထီၣ်ဝဲဒၣ်မိၢ်ဖါသူတဒုန့ၣ်မဲာ်တဲဝဲ လဲၤတဲဝဲ, မိၢ်ဖါသူတဒုန့ၣ်လဲၤလီၤနၤ, လဲၤလၢပှၢ်ပူၤ တဲဝဲဒၣ်တၢ်တနၤန့ၣ်ဒုး ပှၢ်ဘၣ်ဒီးလၢပှၢ်တပှၢ်န့ၣ်ဒုး ပှၢ်ဖးယီၤန့ၣ် မိၢ်ဖါသူလဲၤလီၤလၢပှၢ်ပူၤဘျီန့ၣ်န့ၣ် မိၢ်ဖါသူတဒုန့ၣ်ဒုး လီၤဂာ်ဒ်သိးလၢဟးဝဲတမုာ်ဒိၣ်ဒိၣ်ဘၣ်နၤ လီၤဂာ်လၢ ပှၤဟးပှၤကၢၣ်ယၤန့ၣ်န့ၣ်, ဖဲန့ၣ်န့ၣ် တရဲၣ်စ့တဲဝဲဒၣ်လဲၤလီၤအီၣ်ဆၣ်တဲဝဲ, တရဲၣ်စ့စံၣ်လီၤလၢဝဲဒၣ် မိၢ်ဖါသူတဒုန့ၣ်လိၤဘၣ်န့ၣ်န့ၣ် တဲဝဲဒၣ် တဲဝဲလၢတရဲၣ်စ့န့ၣ် ဖီၣ်ဒီးအဒီတဘ့ၣ်ဃီလၢဖုသးပှၢ်ဟ့ၣ်အီၤဒီတဘ့ၣ်န့ၣ်န့ၣ်တဲဝဲ, တၢ်ကွၢ်နၤမိၢ်ဖါသူတဒုန့ၣ် အမဲာ်န့ၣ်မုာ်မုာ်န့ၣ် မိၢ်ဖါသူတဒုန့ၣ် ဆိလီၤခိၣ်လၢ အဝဲဒၣ်လၢတရဲၣ်စ့မဲာ်ညါန့ၣ်တဲဝဲ, တၢ်ဆိလီၤခိၣ်ဃဲကနးဘျီန့ၣ် တၢ်လဲၤလီၤအီၣ်ဆၣ်လီၤ. တၢ်လဲၤလီၤအီၣ်အဆၣ်န့ၣ်န့ၣ် တဲဝဲတၢ်တဟါန့ၣ်ဒုး မိၢ်အဝဲတရဲၣ်စ့ဟဲက့ၤလၢခီၣ်လီၤနၤ, ဟဲက့ၤဃီၤတုၤလၢသဝီဘျီန့ၣ် ပှၤ ဖုသးပှၢ်တၢ်န့ၣ် တဲဝဲတၢ်လံၤမုၣ်ဧၢ မၤသးဒ်လဲၣ်နၤ နလဲၤကွၢ် ယကဆီမိၢ်တဒုန့ၣ် မၤသးဒ်လဲၣ်နၤ ဒီးဖုဒီး ကဆီမိၢ်တဒုဒီးနၢ်လိၤလီၤမးလဲၣ်နၤ, ဒီးတၢ်လဲၤအီၣ်ဆၣ်အံၤစ့လီၤမး ယလဲၤပျဲလီၤဒီး ယဟဲက့ၤဒီးအံၤစ့လီၤမး, တဲဝဲခဲမုၢ်ဆ့ၣ်ဒုးနလဲၤကွၢ်က့ၤဒုးတဘျီ မ့ၢ်တနာ်ဝဲန့ၣ် ခဲမုၢ်ဆ့ၣ်နလဲၤကွၢ်က့ၤကွၢ်ဒီး တဃၣ်နၤလၢအခိၣ်လၢၤဘၣ် ကဃၣ်နၤလၢအခံလဲလဲဒီး ကလူၤတဖျ့နၤဒီးကအီၣ်နၤလီၤတဲဝဲ တရဲၣ်စ့ကွၢ်ထီၣ်ဖုသးပှၢ်တဝီသးပှၢ်န့ၣ်မဲာ်တဲဝဲ ဖုဧၢ, နာ်က့ဒုး ယလိၣ်ဘၣ်နစ့သၢပီတဲဝဲ, နကဆီတဒုဒုး နမ့ၢ်ဟ့ၣ်ယၤစ့သၢပီန့ၣ် ယကသိၣ်နၤတုၤလၢအဂ့ၤထီၣ်လီၤ. ဒီးဖုသးပှၢ်န့ၣ်တဲဝဲ တၢ်လံၤမုၣ် စ့သၢပီလီၤနလီၤကီမၤမတၤလဲၣ် စ့ဒုးတၢ်အိၣ်ဒီဒူၣ်ဒီထၢဝဲ နကွၢ်လၢဖုအံၤ နကွၢ်ထီၣ်ဖုသ့ၣ်တၢ်ဖုစဲးပူၤကျါန့ၣ်န့ၣ် စ့လဲလဲနထံၣ်ဘၣ်အံၤ, အဃိန့ၣ်န့ၣ် ဖုနာ်က့ဒီး ဖုဘၣ်လီၤက့ၤဒီး ဖုကဆီတဒုမၤသံပှၤကညီတဂၤ အဂၤတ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 ဂၤ ဖုလီၤက့ၤဒီးကျိၣ်ဒီးစ့ကျါ နာ်က့စ့ကျါလီၤစှၤ ကလၢာ်ထီၣ်လံ အဃိန့ၣ်ဒုးဒီးအိၣ်က့ၤဝဲတစဲး စဲးပူၤန့ၣ် နကွၢ်န့ၣ် အိၣ်က့ၤတဒုခံဒုလီၤတဲဝဲ, အပူၤန့ၣ် စ့ပှဲၤလီၤတဒုခံဒုလီၤအဃိန့ၣ် ဒီးနလီၤကီဒီးနဝံထီၣ်ဘၣ်တဘျဲဝံတဂၤန့ၣ်န့ၣ် ဒီးတၢ်လိၣ်တၢ်လဲၤမ့ၢ်ဒီးနလဲၤန့ၣ်, ဒီးဖုတဝီသးပှၢ်န့ၣ်နာ်က့ တဲဝဲဒၣ်လၢသထ့ဖးဒိၣ်လီၤ လၢညါကၠိန့ၣ်န့ၣ်, စးထီၣ်ဖဲန့ၣ်ဘျီန့ၣ်န့ၣ် တဲဝဲတရဲၣ်စ့မုၢ်ဆ့ၣ်ထီၣ်သီတနံၤဘျီန့ၣ် တရဲၣ်စ့လဲၤကွၢ်ဝဲဒၣ် အဝဲမိၢ်ဖါသူတဒုန့ၣ်လံနၤ မိၢ်ဖါသူတဒုန့ၣ်ဒုး တရဲၣ်စ့လဲၤယီယီ တရဲၣ်စ့လဲၤကွၢ်လၢတၢ်ခီၣ် လဲၤကွၢ်စူၣ်ဝဲဆိလီၤနၤတဲဝဲ, တၢ်မ့ၢ်လၢကလဲၤဒၣ်ရဲၣ်ကကိးထီၣ်ဝဲ တရဲၣ်စ့ကကိးထီၣ်ဝဲဒၣ်မိၢ်ဖါသူတဒုန့ၣ်တဘျီဃီတမ့ၢ်ဘၣ်, တရဲၣ်စ့န့ၣ် ခိၣ်နူာ်စံၣ်ယဲလီၤတဲဝဲဒၣ် လၢဖိသၣ်အကျီန့ၣ်ဒုး ဖိသၣ်မုၣ်ဖိအကျီန့ၣ်န့ၣ် ပှၤတၢ်လဲၤလၢကျဲန့ၣ် တၢ်လဲၤကယီကယီနၤ စုလိၤဒုး ဒီတဘ့ၣ်န့ၣ်ဒုး တပျဲလီၤဝဲနီတဘျီဘၣ်နၤ ဖီၣ်ဃာ်တံၢ်ဝဲမၤမၤလီၤနၤ, လဲၤကွၢ်စူၣ်တၢ်ကယီကယီလၢတၢ်ကဆိးန့ၣ်န့ၣ် လဲၤကွၢ်လီၤန့ၣ် တဲဝဲဒၣ်မိၢ်ဖါသူတဒုန့ၣ်န့ၣ် ဂဲၤလိာ်ကွဲဒီးပှၤကညီဖဲန့ၣ် ယဲၢ်ဂၤဃုဂၤညါတဲဝဲ, ပှၤကညီယဲၢ်ဂၤဃုဂၤန့ၣ်ဒုးလၢအကျါန့ၣ်ဒုး အိၣ်ဝဲဒၣ်ပှၤဖိသၣ်ခံဂၤ တၢ်စံၣ်ထီၣ်လၢအခိၣ်န့ၣ် တၢ်စံၣ်ထီၣ်လၢအခိၣ်ဘျီဘျီ တၢ်စံၣ်လီၤလၢအခီၣ်ထံးဘျီဘျီ တၢ်ဒိးအခိၣ်ဘျီဘျီ တၢ်ယူအနၢ်ဘျီဘျီ တၢ်တီၢ်ဘျီဘျီတဲဝဲ, ပှၤအိၣ်ဖဲန့ၣ်လွံၢ်ဂၤယဲၢ်ဂၤဒုးတစှၤ အိၣ်ယဲၢ်ဂၤဃုဂၤညါဒီးအမိၢ်ဒၢတဂၤဒီး အဖိသၣ်အိၣ်ယံၤတဲဝဲ ဖဲမ့ၢ်န့ၣ် တရဲၣ်စ့န့ၣ် ဆိကမိၣ်လီၤသးနၤ, ကဆီတဒုဒုး ကဆီဝံကဆီနါလံ, ယကကွၢ်ဒုးတညီဘၣ်, ဘၣ်မနုၤဃိလဲၣ်ဒုး ပှၤအံၤဒုး အီၣ်ပှၤကညီဒုး ကအီၣ်ဝဲဒီးဖိသၣ် ကအီၣ်ဝဲဒီးပှၤမုၣ်ပှၢ် ကအီၣ်ဒီးပှၤမိၢ်ဒၢ ကအီၣ်ဒီးပှၤပိာ်ခွါ ကအီၣ်ဒီးပှၤဖုပှၢ် ကအီၣ်ဒီးပှၤသးပှၢ်ဒုးကလၢ်လီၤနၤ. အဃိန့ၣ်ဒုး ပှၤတရဲၣ်စ့ဆိကမိၣ်ဒုး နာ်က့ဒီးလိၣ်ဘၣ်နၤ ယကလဲၤစးကွၢ်နၤ, ဒ်သိးဖုတဝီသးပှၢ်တဲဝဲဒၣ်အသိးန့ၣ်ဒုး ယကလဲၤစးကွၢ်နၤ, မ့ၢ်ဃၣ်န့ၢ်ယၤလၢခံတဝီခံဝီဒီး မ့ၢ်လူၤတဖျၢယၤဒုး ယကစံးလီၤနၤ. ဖဲန့ၣ်ဒုး တရဲၣ်စ့ထုးထီၣ်ဝဲဒၣ်ဒီတဘ့ၣ်န့ၣ်လၢ ဖုသးပှၢ်ဟ့ၣ်လီၤ တဝီသးပှၢ်ဟ့ၣ်လီၤဒီသးပှၢ်လၢပျၢၤတဘ့ၣ်န့ၣ်ဒုး တရဲၣ်စ့ဖီၣ်ထီၣ်ဒီတဘ့ၣ်န့ၣ် လဲၤသွါလီၤတဲဝဲ. လဲၤလီၤန့ၣ် တဲဝဲဒၣ်လၢမိၢ်ဖါသူတဒုန့ၣ်ဒုး တၢ်ဃၣ်န့ၢ်လၢအခံနီတစဲးဘၣ် ဃၣ်န့ၢ်လၢအခိၣ်လီၤန့ၣ် တၢ်ထံၣ်ထီၣ်ဝဲဒၣ်တရဲၣ်စ့န့ၣ် တၢ်ဆိလီၤခိၣ်ဒီးတၢ်ကီဃာ်လီၤဃဲလီၤ. တရဲၣ်စ့ထီၣ်လၢအခိၣ်ဘျီန့ၣ်န့ၣ် တရဲၣ်စ့ကျိးလီၤအခိၣ်သၣ်ဃံဒီးဒီတဘ့ၣ်န့ၣ် ချီကနၤန့ၣ် ပှၤမိၢ်ဖးသူဒုဒုန့ၣ်ဒုး ဆၢထၢၣ်က့ၤဃိဒိန့ၣ် ဟးညီကယီကယီ စံၣ်ဝဲတဘူၣ်ဘၣ် ဘၣ်ယိၣ်လၢဒီတဘ့ၣ်န့ၣ် ကအ့ၣ်အခိၣ်န့ၣ် ဒီတဘ့ၣ်န့ၣ်န့ၣ် တဲဝဲဒၣ် ပှၤ မိၢ်ဖးသူဒုဒုန့ၣ် ပျံၤဒီတဘ့ၣ်န့ၣ် ကယီကယီတဲဝဲ. ဖဲန့ၣ်ဘျီဒီး ပှၤနၤ မိၢ်ဖးသူဒုဒုန့ၣ် တနံၤဘၣ်တနံၤ တသီဘၣ်တသီန့ၣ် တရဲၣ်စ့ကွၢ်အီၤန့ၣ် ပှၤနၤ ဖုသးပှၢ်န့ၣ်ဒုး ဒွးဝဲပှၤ တၢ်လံၤမုၣ်ဧၢ နၤအံၤဒုးနအိၣ်ဒီးနကသံၣ်ကသီဧါသု နၤအံၤဒုး တသ့ၣ်ညါဝဲဒၣ်တရဲၣ်စ့န့ၣ် ဒွးလီၤသးဘၣ်လံ ဒီတဘ့ၣ်ဒုးအစိကမီၤကဘၣ်အိၣ်နၤတဲဝဲ. နၤဒုးတတဲယိာ်ဒၣ်ဖုတဝီသးပှၢ်န့ၣ်နီတမံၤဘၣ်နၤ လၢဒီတဘ့ၣ်န့ၣ် အိၣ်ဒီးအဟံၣ်အဟၣ်အိၣ်ဒီး ဒီတဘ့ၣ်န့ၣ်ဒုးအိၣ်ဒီးအစိကမီၤတကဲးန့ၣ်မ့ၢ် အဃိန့ၣ်ဒုးဒီး တဝဲတရဲၣ်စ့န့ၣ် တတဲယိာ်ဒၣ်ဖုသးပှၢ်န့ၣ် လၢဒီတဘ့ၣ်န့ၣ်အိၣ်ဒီးအစိကမီၤဘၣ်နၤ. ဖဲန့ၣ်ဘျီန့ၣ်န့ၣ် ပှၤတရဲၣ်စ့ကွၢ်ထီၣ်ဖုရၤန့ၣ်မဲာ်န့ၣ် တဲဝဲ ဖုတဝီသးပှၢ်ဧၢ နကဆီတဒုနၢ်လိၤလီၤမးလဲၣ် ယကွၢ်ဒီး တဘၣ်နီတမံၤမးလဲၣ်နၤ. နာ်က့န့ၣ် တၢ်တဟါန့ၣ် ဘၣ်ဝဲဒၣ်လၢလါပှဲၤတဲဝဲ, တၢ်တနၤန့ၣ်န့ၣ် တၢ်စဲးဝဲဒၣ်ကဆီလၢတဝီပူၤန့ၣ် တရဲၣ်စ့န့ၣ်ကွၢ်ဒၣ် မုၢ်နၤခီပှၤမံလၢာ်ဆၢကတီၢ်န့ၣ်န့ၣ် တရဲၣ်စ့ကွၢ်စူၣ်လီၤလၢတၢ်ကဆိးန့ၣ် ဝ့ၢ် ပှၤကဆီမိၢ်ဖးသူတဒုဒုးအကိာ်ဘိလိၤန့ၣ် တဲဝဲဒၣ်ပှၤစံၣ်ထီၣ်စံၣ်လီၤဒီးလံနၤ, ပှၤမုၣ်ပှၢ်တဂၤဒီး ပှၤဖိပှၤမိၢ်ဒၢတဂၤဒီး ပိာ်ခွါခံဂၤသၢဂၤန့ၣ် တ့ၢ်စံၣ်လူၤလိာ်သးလၢကဆီတဒုန့ၣ်အလိၤနၤဧၢ. ပှၤဖဲလီၤန့ၣ် တရဲၣ်စ့န့ၣ် တၢ်လဲၤကွၢ်ဝဲဒၣ်လၢ တၢ်လဲၤကိးဝဲဒၣ်ဖုသးပှၢ်န့ၣ် တဲဝဲဖုဧၢ နကွၢ်ဝဲနကဆီတဒုန့ၣ်, နကဆီတဒုဒုးအဝံအနါလံ, နကွၢ်ဝဲလၢအလိၤန့ၣ် တဲဝဲပှၤဂဲၤလိာ်ကွဲလၢအလိၤန့ၣ်န့ၣ်, နကွၢ်ကွၢ်မးန့ၣ် ဒီးဖုသးပှၢ်န့ၣ် တထံၣ်ဝဲနီၢ်ခဲနီၢ်ခီတပာ်သူၣ်ပာ်သးနီတဘျီယံၣ်ဘၣ်နၤ, တၢ်ထံၣ်ဝဲစးထီၣ်ညီဖဲတရဲၣ်စ့ တၢ်တဲယီၤဖဲန့ၣ်ဝံၤလီၢ်ခံန့ၣ် ဖုသးပှၢ်န့ၣ် ဖုသးပှၢ်တဝီသးပှၢ်လၢကဆီမိၢ်ဖးသူဒုန့ၣ် အကစၢ်န့ၣ်န့ၣ် တၢ်ကွၢ်လီၤဝဲမုၢ်နၤခီတၢ်ထံၣ်ဒီးပှၤမိၢ်ဒၢရၤဒီးပှၤဖိဒံဖိသၣ်စံၣ်ဝ့ၤဝီၤလၢကဆီဒုန့ၣ်အလိၤဘၣ်န့ၣ်န့ၣ်, ပှၤဖိသၣ်ဟီၣ်မးအီၣ်ဝဲ အီၣ်ဝဲလၢကဆီဒုန့ၣ်အလိၤဘၣ်န့ၣ်န့ၣ်, တဲဝဲစးထီၣ်ဖဲန့ၣ်န့ၣ်ဘျီန့ၣ်န့ၣ် မ့မ့ၢ်လၢဖုသးပှၢ်တဝီသးပှၢ်န့ၣ်န့ၣ်ဒုး တဲဝဲဒၣ်ပှၤမ့ၢ်လီၤကီဝဲဒၣ်မိၢ်ဖးသူတဒုတဂၤဂၤန့ၣ် သးကဟ့ၣ်လီၤလီၤခီလီၤလီၢ်လီၤသးတလီၤကီလၢၤဘၣ်. မုၢ်ဝါထီၣ်ဘျီန့ၣ်န့ၣ် တဲဝဲဒၣ်လၢတရဲၣ်စ့န့ၣ် ဖုသးပှၢ်တဲဝဲဒၣ် နမ့ၢ်လီၤကီက့ၤ မိၢ်ဖးသူတဒုန့ၣ် နဟံးက့ၤတဲဝဲ, ယတလီၤကီလၢၤဘၣ်နၤ. တရဲၣ်စ့တဲဝဲဖုဧၢ, နကဆီတဒုဒုယတလီၤကီယံၣ်ဘၣ်နၤ, ကဆီယဒုယတလီၤကီလၢၤဘၣ်, ယကဆီဒု ယကဆီဒု ယသူၣ်အီၤဃ့ၢ်ဃ့ၢ်လီၤ ယတမၤယါန့ၣ်ဘၣ်. ဘျီဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢဖုသးပှၢ်န့ၣ် တဲဝဲဒၣ်ဒ်အံၤ, တၢ်တဲယဝဲဒၣ်အဝဲတရဲၣ်စ့ဘၣ်ဃးလၢ အကဆီမိၢ်ဖးသူတဒုအံၤန့ၣ် အဂ့ၢ်န့ၣ် တဲဝဲဒၣ် ဖုသးပှၢ်န့ၣ် တၢ်ကိးဃီၤ တၢ်အီၣ်မ့ၤဘျီန့ၣ် တၢ်ကိးဝဲဒၣ်တရဲၣ်စ့လၢ အကပၤလၢ အဝဲဒၣ်လၢခူခိၣ်ခူအမ့ၤခိၣ်န့ၣ် တၢ်တဲသကိးဒၣ်တရဲၣ်စ့န့ၣ် တၢ်ကွၢ်လီၤတရဲၣ်စ့မဲာ်တဲဝဲ, တၢ်လံၤမုၣ်ဧၢ, ဖုကဆီတဒုန့ၣ် တချုးလၢမၤသံပှၤကညီလၢညါဒံးဘၣ်န့ၣ်န့ၣ်, ဖဲန့ၣ်ခါန့ၣ် ဖုကွၢ်လီၤတဲဝဲ. ဖုကွၢ်ဘျီန့ၣ်န့ၣ် ပှၤတၢ်တွံၢ်သ့ၣ်ဒီး တွံၢ်ဝဲတန့ၢ်ဘၣ်ဒီးပှၤတီတဲဝဲ. ပှၤတွံၢ်သ့ၣ်တန့ၢ်ဘၣ်ဒီးပှၤတီ ပှၤဖျ့ဆါအီၤ, ပှၤမၤညီနးနးကျံၤကျံၤညါ ကဆီမိၢ်ဖးသူတဒုန့ၣ် အဃိန့ၣ်န့ၣ်ဒီး တုၤမ့ၢ်လၢ အဝဲဒၣ်ယံာ်ထီၣ်ယံာ်ထီၣ်ဒီး တွံၢ်သ့ၣ်တန့ၢ်ဘၣ်ဒီး ပှၤမၢတွံၢ်ဒ်န့ၣ်ဆူၣ်ဒံးန့ၣ်, တွံၢ်သ့ၣ်တန့ၢ်ဘၣ်ဒီး မၢပှၤတွံၢ်န့ၢ်ဆူၣ်ဒံးန့ၣ်ဘျီန့ၣ်န့ၣ် ကဆီမိၢ်ဖးသူတဒုန့ၣ် ဖဲန့ၣ်ခါန့ၣ် ပှၤကိးလၢမိၢ်သူလီၤ တကိးလၢမိၢ်ဖးသူဒံးဘၣ်. ယံာ်ထီၣ်ယံာ်ထီၣ်ဘျီန့ၣ်န့ၣ် တုၤလၢအဝဲတၢ်န့ၣ် ပှၤသူၣ်ဆါသးဆါထီၣ်တၢ်ဟီ အတသ့ၣ်ညါလၢၤဘၣ်တဘျီညါန့ၣ်ဒုဒီး ပှၤလဲၤမၤသ့ၣ်ဒီးပှၤမ့ၢ်ကျီအခိၣ် ပှၤမ့ၢ်တီ ပှၤမ့ၢ်မၤဆါအါတလၢဘျီန့ၣ်န့ၣ် ပှၤတၢ်သူၣ်ပှံၢ်ထီၣ်တၢ်သးပှံၢ်ထီၣ်လီၤန့ၣ် တၢ်ယူၢ်လီၤထုးအီၣ်ပှၤကညီတဲဝဲ. တၢ်မၤသံပှၤကညီခီၣ်ထံးန့ၣ် တၢ်တအီၣ်ဝဲဘၣ်. ဒီးကဆီဒီးအကွၢ်ဟဲတသီတဂၤန့ၣ် ပှၤတၢ်မၤတီဝဲဆါတလၢ တၢ်ကျီဝဲတၢ်တီဝဲ တၢ်ဟဲဒီးသီတဂၤဒီးကန့ၣ် အါဂၤအါဂၤဘျီန့ၣ်န့ၣ် တၢ်အီၣ်ဝဲလီၤ. တဘျီညါ တၢ်ယူၢ်ထုးလီၤလၢအခီၣ်ဒ့ တၢ်ယူၢ်ထုးလီၤဝဲလၢအလိၤဘျီဒီး တၢ်အီၣ်ဝဲဒၣ်ကဆီကွၢ်လီၤ. တၢ်အီၣ်ဝဲတဆီတဆီ တၢ်အီၣ်ဝဲတုၤညီပှၤကညီလၢအဂၤ 50 ညါ အဃိန့ၣ်ဒီး တၢ်အီၣ်ဃုာ်ဒီးပှၤမိၢ်ဒၢ တၢ်အီၣ်ဃုာ်ဒီးပှၤဖိသၣ် တၢ်အီၣ်ဃုာ်ဒီးပှၤသူၣ်က့သးပှၢ်န့ၣ် ကဲထီၣ်ခဲလၢာ်ခဲဆ့န့ၣ် ပှၤဂၤ 50 ညါ အဃိန့ၣ်ဒီး တရဲၣ်စ့န့ၣ် ဆိကမိၣ်ဝဲဒၣ်ထံထံနၤ ပှၤကဆီဖုဧၢ, ကဆီန့ၣ် နတဘၣ်မၤဆါဝဲန့ၣ်ဘၣ်. ကဆီနာ်က့သ့ၣ်န့ၣ် အဝဲသ့ၣ်ညါတၢ်အိၣ်ဒီးအသးသမူ အိၣ်ဒီးအနီၢ်ခိ အိၣ်ဒီးအသးသမူ အိၣ်ဒီးအသူၣ်အသးအံၤလီၤ သ့ၣ်ညါတၢ်လီၤ. ဆၣ်ဖိကီၢ်ဖိနာ်က့န့ၣ် သုမၢအီၤန့ၣ် သုတဘၣ်မၤဆါဆါဘၣ်. တွံၢ်ဝဲမ့ၢ်တန့ၢ်ဘၣ်အလီၢ်န့ၣ်န့ၣ် တဘၣ်မၢအတွံၢ်တဂ့ၤ တဲဝဲ. မၤဖဲတွံၢ်ဝဲန့ၢ်အိၣ်ဝဲသ့မၤဝဲဖဲအန့ၢ်န့ၣ် ဘၣ်လံ. ဖဲန့ၣ်ဘျီဒီး ပှၤတရဲၣ်စ့ဒီး ကွၢ်လီၤဝဲမိၢ်ဖးသူဒုဒုန့ၣ်မဲာ်န့ၣ်န့ၣ် လီၤဂာ်လၢအသူၣ်ကညီၤသးကညီၤဝဲက့နၤ. ဖဲဘျီန့ၣ် တရဲၣ်စ့န့ၣ် ကွၢ်လီၤဝဲဒၣ်ဖုသးပှၢ်န့ၣ်မဲာ် ဖုဧၢ တဲဝဲ, ယလိၣ်ဘၣ်နတၢ်မၤစၢၤတမံၤတဲဝဲ, ပကလဲၤဃီၤလၢသဝီချၢခံဂၤတဲဝဲ, လဲၤကွဲဒီးမိၢ်ဖါသူတဒုန့ၣ်တဲဝဲ, ယကလဲၤဒိးန့ၢ်နၤ တဘၣ်နီတမံၤဘၣ် နာ်က့န့ၣ် လဲၤပှ့ၤန့ၢ်ဒီး လဲၤမၤဖိဆံၣ်သၣ်တယီဘီတဲဝဲ, မၤန့ၢ်ဖိဆံၣ်သၣ်တယီဘီလီၤန့ၣ် အဝဲဒၣ်ယကပှ့ၤလီၤန့ၢ်နၤလၢ နကဆီမိၢ်ဖါသူတဒုန့ၣ်အလိၤတဲဝဲ, ဒီးတၢ်အၢတၢ်သီတၢ်ကိၢ်တၢ်ဂီၤမ့ၢ်အိၣ်န့ၣ် ယကနီၣ် ယကမၢအဟးထီၣ်ဝဲဒၣ်လၢ နကဆီဒုန့ၣ်အလိၤလီၤဒီး နကဘၣ်မၤဂ့ၤမၤဝါက့ၤအီၤတဲဝဲ နကဆီတဒုန့ၣ်. စးထီၣ်ဖဲန့ၣ်ဘျီန့ၣ် တဲဝဲတရဲၣ်စ့န့ၣ် ဖီၣ်ထီၣ်ဒီတဘ့ၣ်န့ၣ်န့ၣ် တၢ်လဲၤထီၣ်လၢမိၢ်ဖါသူတဒုန့ၣ်အလိၤလီၤန့ၣ် တဲလဲၤလီၤနၤ, လဲၤဃီၤလၢသဝီချၢန့ၣ် ဖုသးပှၢ်န့ၣ် တၢ်တနံၤနာ်က့ဒုး ပှ့ၤထီၣ်ခိၣ်ပှ့ၤထီၣ်နၤ တဲဝဲ, ဖုသးပှၢ်နာ်က့ဒီး ပှ့ၤထီၣ်က့ၤ ပှ့ၤထီၣ်ခိၣ်ပှ့ၤထီၣ်က့ၤဒီးအနၢ်လီၤန့ၣ် ပှၤ ပှ့ၤက့ၤဖိဆံၣ်သၣ်တယီဘီလီၤ တၢ်ကၠီဒီးဖိဆံၣ်သၣ်တယီဘီ တၢ်လဲၤဘျီန့ၣ်န့ၣ်တဲဝဲ တၢ်လဲၤကၠီဒီးမ့ၤတီၤဘၣ်ယဲၢ်တီၤဃုတီၤတီၤတဆံတဲဝဲ, တၢ်လဲၤဃီၤန့ၣ် တၢ်ဘိၣ်တၢ်ဘှၣ်လီၤန့ၣ် ဒ်သိးတၢ်ကဒုးအီၣ်ဝဲဒၣ်ကဆီမိၢ်ဖါသူတဒုန့ၣ်လီၤ မ့ၤတီၤတရၢၢ်န့ၣ်န့ၣ်. ဖဲန့ၣ်ဘျီဒီး ပှၤဖုသးပှၢ်တဝီသးပှၢ်နာ်က့ တၢ်ထုကဖၣ်သီၣ်ကမဲာ်ကလါအံၤလၢနၤ, ထုကဖၣ်သီၣ်ကမဲာ်ဝံၤဒီး တၢ်လဲၤဃီၤဝဲဒၣ်လၢပီၢ် ကၠိဝဲဒၣ်ဝဲတမဲာ်စ့ တရဲၣ်စ့အခံန့ၣ်န့ၣ် ဖဲလီၤတရဲၣ်စ့န့ၣ်န့ၣ် တၢ်လဲၤဆ့ၣ်နီၤခိးဝဲဒၣ်ဖုသးပှၢ်န့ၣ်, ဖုသးပှၢ်ဟဲဃီၤတဘျီဃီန့ၣ်န့ၣ် တဲဝဲ, ပှၤ မိၢ်ဖါသူတဒုန့ၣ် ထံၣ်ဒီးအကစၢ်ဒၣ်ရဲၣ်န့ၣ် ပှၤဆ့ဆိညါခိၣ်န့ၣ် ဆူဆါဆူဆါဆူဆါ, ဖဲလီၤန့ၣ် တရဲၣ်စ့န့ၣ် ကျိးလီၤဝဲဒၣ်မိၢ်ဖါသူတဒုန့ၣ် အခိၣ်ဒီးဒီတဘ့ၣ်န့ၣ်လၢအကနူၤန့ၣ်သီၣ်ကျိးတဲဝဲ, အိၣ်ဃိဒိ နကစၢ်ဒၣ်န့ၣ် နတသ့ၣ်ညါလၢၤဘၣ်ဧါနၤ, ပှၤမိၢ်ဖါသူတဒုန့ၣ်ဒီး စံၣ်ဆ့ဆိထီၣ်ဒီးလံနၤ, ပှၤကလူးမၤသံအကစၢ်လီၤနၤ, အဲၣ်ဒိးဟဲမၤသံအကစၢ်လီၤတဲဝဲ. ပှၤဖဲန့ၣ်န့ၣ် တရဲၣ်စ့န့ၣ်ကျိးလီၤဒီးခိၣ်သၣ်ဃံတထံၣ်ဒီးဒီတဘ့ၣ်န့ၣ်ကျိးကနၤအိၣ်ဃိဒိ ဝံၤလီၤန့ၣ် တကၠိဖိလီၤန့ၣ်န့ၣ် တဲဝဲဒၣ်လၢပှၤဖုတဝီသးပှၢ်ဖုသးပှၢ်န့ၣ် ဟဲဃီၤတုၤဘျီန့ၣ်န့ၣ် တဲဝဲဒၣ်တၢ်ဟ့ၣ်ထီၣ်ဝဲဒၣ်တရဲၣ်စ့လၢဖိဆံၣ်သၣ်တယီဘီလီၤန့ၣ် ဖိတရဲၣ်စ့န့ၣ် ပှီၢ်လီၤဝဲဒၣ်ကဆီမိၢ်ဖါသူတဒုန့ၣ်အခိၣ်ဒီးဖိဆံၣ်သၣ်တယီဘီန့ၣ် တဲဝဲ, တဲဝဲဒၣ်တၢ်အၢတၢ်သီဧၢ, တၢ်ဝံတၢ်နါတၢ်ကလူးတၢ်ကလၤ, တၢ်ကစူၤတၢ်ကစၢ် တၢ်တဂ့ၤတၢ်တဝါသ့ၣ်တဖၣ်န့ၣ် မ့ၢ်အိၣ်လၢနလိၤန့ၣ် မိၢ်ဖါသူဧၢ, မ်ဟးထီၣ်ဝံၤခဲလၢာ်ခဲဆ့န့ၣ် တၢ်ပှံၤလီၤန့ၣ်ဒီးဖိဆံၣ်သၣ်တယီဘီန့ၣ် ဆူမဲာ်ညါတဘျီန့ၣ်န့ၣ် တဲဝဲ မိၢ်ဖါသူဧၢ, အီၣ်လၢပှၤကညီတဂ့ၤ, ဒီးနတဝံနတနါလၢၤဘၣ်, ဒီးနကအိၣ်မုာ်အိၣ်ခုၣ်ဘၣ်က့ၤ, ဒီးနကစၢ်ပှၤဘျၢကွၢ်က့ၤနၤ မ့ၢ်အိၣ်လၢသီတဂၤနာ်က့န့ၣ် အဝဲတတီနၤလၢၤဘၣ်, တကျီနခိၣ်လၢၤဘၣ်, နနၢ်မလိၤန့ၣ် တမၤဆါနၤလၢၤဘၣ်, နတွံၢ်သ့ၣ်မ့ၢ်န့ၢ်ဒီးတွံၢ်, တွံၢ်မ့ၢ်တန့ၢ်ဘၣ်န့ၣ် တလိၣ်တွံၢ်လၢၤဘၣ်. ဖဲန့ၣ်ဘျီဒီး တဲဝဲဒၣ်လၢတရဲၣ်စ့န့ၣ် ကမဲာ်ကမီၤဝဲဒၣ် ထုကဖၣ်သီၣ်ကမဲာ်ဝဲဒၣ်န့ၣ် ဖဲန့ၣ်တပျၢ်န့ၣ်တမီၢ်ဘၣ်, တဲဝဲဒၣ်န့ၣ် တၢ်ပှံၤလီၤန့ၣ်ဒီးဖိဆံၣ်သၣ်ဒီးတယီဘီဒီးတပျၢ်ဖိလီၤန့ၣ်န့ၣ် တၢ်ဃ့ထီၣ်ဝဲဒၣ်မ့ၤတီၤဝဲဒၣ်နွံတီၤန့ၣ်န့ၣ် တဲဝဲ. ဘျီန့ၣ်ဒုးအီၣ်ဝဲဒၣ်လၢ ကဆီမိၢ်ဖါသူတဒုန့ၣ်အကိာ်ပူၤဘျီန့ၣ် မိၢ်ဖါသူတဒုန့ၣ် လီၤဃံၤဖၢတဲဝဲ. ပှၤတၢ်လီၤဆီနၤတၢ်နံၤညါန့ၣ်ဒုး မိၢ်ဖါသူတဒုန့ၣ် လီၤဃံၤထၢဘျီန့ၣ်န့ၣ် ပှၤနၤ ဖဲန့ၣ်န့ၣ် တရဲၣ်စ့န့ၣ်ကွၢ်ဒီးမိၢ်ဖါသူတဒုဒီး ကဆီတဒုဒီး ကလီၤဃီလီၤဃံၤဒီး လီၤဂာ်လၢပှၤဂ့ၢ်တအိၣ်ပှၤဘါတအိၣ်လီၤ ကလဲၤဃီလဲၣ်နၤ. ဖဲလီၤန့ၣ် ဖုသးပှၢ်နာ်က့ဒုး တၢ်က့ၤစံၣ်လီၤဘျီန့ၣ်ဒုး ဖုသးပှၢ်န့ၣ်ဒုး လီၤဂာ်ညါလၢ သူၣ်ပျံၤသးဖုးဒၣ်န့ၣ် တၢ်က့ၤစံၣ်ပသ့ကရီလီၤနၤ. တၢ်ခီၣ်ဖံးခီၣ်ဖျီၣ်အိၣ်တ့ၢ်ဝဲလၢ တၢ်ထဲကူအိၣ်တ့ၢ်တဲဝဲ တၢ်လံၤထီၣ်လၢကီၢ်လိၤနာ်က့န့ၣ် ပျံၤမုၢ်ဆီၣ်ဘိကွၢ်တံၢ်ဝဲဒၣ် အဝဲဖုသးပှၢ်န့ၣ် အထဲကူန့ၣ်လီၤန့ၣ် တၢ်က့ၤစံၣ်လီၤနၤ. တရဲၣ်စ့ဒုးဖီထီၣ်ဒီတဘ့ၣ်န့ၣ် မၤမၤလီၤနၤ. ဆိကမိၣ်လၢတၢ်ဝဲဒုး မတၤလဲၣ်တၢ်အံၤဒုး ဖုသးပှၢ်ဒီးဘၣ်ပျံၤညါတၢ်တဘၢဘၢန့ၣ် ကလဲၤဃီ တကၠိဖိဘျီန့ၣ် တဲဝဲဒၣ်လၢမိၢ်ဖါသူတဒုန့ၣ် ကီၢ်ဃာ်လီၤအိၣ်ဃိဒိဝဲန့ၣ် တပျၢ်န့ၣ် လီၤဒ်သိးလၢပှၤဂ့ၢ်တအိၣ်ဘါတအိၣ်လီၤတပျၢ်ဖိလီၤဒီး အဝဲဒၣ်န့ၣ်န့ၣ် မိၢ်ဖါသူတဒုန့ၣ် ကၠီထီၣ်ဒီးအမဲာ်လံနၤ, ကွၢ်တၢ်လံဝါလံဝါတဲဝဲ. ဖဲန့ၣ်ဘျီန့ၣ် တဲဝဲဒၣ်လၢတရဲၣ်စ့န့ၣ် တၢ်ကွၢ်လီၤမိၢ်ဖါသူတဒုန့ၣ်အမဲာ်တဲဝဲဒၣ် နဲဒၣ်အံၤန့ၣ် တဘျီညါဒုး နကအိၣ်အိၣ်ဆူၣ်အိၣ်ချ့ထီၣ်က့ၤတဲဝဲ, မိၢ်ဖါသူဧၢ, တၢ်ဝံတၢ်နါအိၣ်လၢနလိၤတဖၣ်န့ၣ်ဒုး ယနာ်သပှၢ်ကတၢၢ်လၢဟးထီၣ်လၢာ်လံ. အဃိန့ၣ်န့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် နၤအံၤန့ၣ် ပှၤလၢကကွၢ်နၤမ့ၢ်ဂ့ၤ ပှၤလၢကကဲဝဲဒၣ်နကွၢ်မ့ၢ်ဂ့ၤန့ၣ်န့ၣ် တတီနၤလၢၤဘၣ်, တမၤဆါနၤလၢၤဘၣ်, ဒီးတကကျီနၤလၢၤ တကျီနၤလၢၤဘၣ်, တမၢဆူၣ်နၤလၢၤဘၣ်တဲဝဲ. ဖဲမိၢ်ဖါသူတဒုန့ၣ်န့ၣ် တၢ်ကွၢ်ထီၣ်ဝဲဒၣ်တရဲၣ်စ့မဲာ်န့ၣ် တၢ်ကိးပသူထီၣ်ညါလၢအကလုၢ်န့ၣ် အ့ ကဆီတဒုဒုလီၤပျံၤတၢ်လံနၤ. တၢ်ဂဲၤဆၢထၢၣ်တၢ်ဟဲလူၤတငီၢ်ညါဝဲဒၣ်တရဲၣ်စ့န့ၣ် တရဲၣ်စ့ဖီၣ်ဒီးဒီတဘ့ၣ်န့ၣ်န့ၣ် ပှၤတၢ်နဲၣ်ထီၣ်ညါလိၤလိၤ ကဆီတဒုန့ၣ် တဝဲ ဟဲတငီၢ်ယၤမ့ၢ်ဘူၣ်ဟဲ နဟဲဃီဒု နကမျိာ်ထီၣ်တဲာ်တဲဝဲ. ဖဲန့ၣ်တရဲၣ်စ့ညိၣ်ထီၣ်ဒီန့ၣ်ဝံၤဒီး ကဆီမိၢ်ဖါသူဒုန့ၣ် ဟဲပၢဖျ့ညါန့ၣ် ဒီးကမျိာ်န့ၣ် တၢ်လူၤဘျၢၣ်ညါဆွံဆွါဆွံဆွါဆွံဆွါဖဲန့ၣ်တပျၢ်လီၤန့ၣ် တရဲၣ်စ့န့ၣ် ကံၣ်ဃီလၢတၢ်ကပၤတဲဝဲ ကံၣ်ဃီလၢကၢၢ်ခိၣ်လီၤ တၢ်တခွ့ထီၣ်ညါဝဲဒၣ်လၢ အဝဲ မိၢ်ဖးသူဒုန့ၣ် နကိာ်ဘိလိၤန့ၣ် ဆီဖဲန့ၣ်န့ၣ်, လၢတခွ့ထီၣ်လၢမိၢ်ဖးသူဒုန့ၣ် အကိာ်ဘိလိၤချုးကၠီဒီး တရဲၣ်စ့န့ၣ် ကျီလီၤညါဝဲဒၣ်ဝဲမိၢ်ဖးသူအခိၣ်တထံၣ်ဒီးဒီတဘ့ၣ်န့ၣ်န့ၣ် တထံၣ်လီၤနၤ. ဖဲလၢန့ၣ် မိၢ်ဖးသူတဒုန့ၣ်ဒုး ကိးပာ်သူထီၣ်ဒီးလၢကလုၢ်ဖးဒိၣ်တထံၣ်န့ၣ် တၢ်ထံၣ်လီၤဝဲဒၣ်သွံၣ်လီၤကၠီလီၤန့ၣ်န့ၣ်, တၢ်အိၣ်ဃိဒိၣ်တဘျီန့ၣ်ဒုး, ဖဲန့ၣ်စးထီၣ်ညီဖဲန့ၣ် အဝံၤလီၢ်ခံန့ၣ်န့ၣ် တရဲၣ်စ့ ကိးဃီၤလၢစုမူၤဝဲလၢအနၢ်, မူၤဝဲလၢအစုဒ့ မူၤဝဲလၢအကမျိာ်နာ်က့န့ၣ်, တၢ်တဲဝဲလၢမိၢ်ဖးသူတဒုန့ၣ်န့ၣ်, ပှၤတဘျီညါန့ၣ်ဒုး မိၢ်ဖးသူတဒု နၢ်လိၤထီၣ်က့ၤလၢကၠီတဝဲ, တဝံတနၢ်လၢၤဘၣ် လါသံလါပှဲၤနာ်က့သ့ၣ်မ့ၢ်ဂ့ၤ မတၤဒု မတၤဒုအဆၢကတီၢ်မ့ၢ်ဂ့ၤန့ၣ် ပှၤမတၤတသီလၢအကိာ်ဘိလိၤနီတဂၤလၢၤဘၣ်. ဖဲလီၤန့ၣ် မိၢ်ဖးသူတဒုန့ၣ် ဖုသးပှၢ်တဝီသးပှၢ်န့ၣ် ဃုန့ၢ်က့ၤဝဲဒၣ် ကဆီကွၢ်လၢအသီတဂၤနၤ. ဖဲလီၤန့ၣ် တဲဝဲဒၣ်တရဲၣ်စ့န့ၣ် ကွၢ်ထီၣ်ဖုသးပှၢ်န့ၣ်မဲာ်န့ၣ် တဲဝဲဒၣ်ဖုဧၢ, အဝဲယသိၣ်န့ၢ်နကဆီဝံၤလံ, ယမၤကဆီန့ၢ်က့ၤနကဆီတဒုန့ၣ်ဝံၤလံအဃိန့ၣ်န့ၣ်, နတဲဘၣ်နဖိနလံၤလၢနခ့နပှၤလၢအဝဲဒၣ်ကွၢ်န့ၢ်နကဆီတဒုန့ၣ်န့ၣ် တဘၣ်တီၢ်ဆါအီၤလၢၤတဂ့ၤ မၢတွံၢ်သ့ၣ်နာ်က့န့ၣ် တဘၣ်တီၢ်ဘၣ်မၤနးနးလၢၤတဂ့ၤ, တဘၣ်မၤနးအီၤလၢၤတဂ့ၤ. ဖုသးပှၢ်တဲဝဲတွံၢ်သ့ၣ်န့ၣ် တဲတ့ၢ် တွံၢ်သ့ၣ်ဒ်န့ၣ် ယတမၢလၢၤဘၣ်, ပှၤကွၢ်န့ၢ်လီၤယၤတုၤဝဲဒၣ်ဖဲ အသးမိၢ်ပှၢ်သံဝံၤန့ၣ် ဘၣ်လီၤ ယကဟ့ၣ်ဝဲဒၣ်ပှၤလၢကွၢ်ထွဲန့ၢ်ကဆီတဒုန့ၣ် စ့ကျိၣ်စ့လၢလၢပှဲၤပှဲၤလီၤနၤ. ဖဲလီၤန့ၣ် တရဲၣ်စ့န့ၣ် ကွၢ်လီၤဖုသးပှၢ်န့ၣ်မဲာ်ဒီး ဖုဧၢ, ယတၢ်လဲၤအိၣ်ဒံး, ယတၢ်လဲၤဒီးကတၢၢ်ဒံးဘၣ်အဃိန့ၣ်ဒီး ယကလဲၤလီၤနၤ. ဖဲလီၤတရဲၣ်စ့ဒိးထီၣ်ဝဲဒၣ်ကဆီဖးဝါမဲန့ၣ်လဲၤလီၤတဲဝဲ တၢ်ကၠီထီၣ်ဒီးဒီတဘ့ၣ်န့ၣ်ဒုး ပှၢ်ဖးဝါမဲပျံၤတဲာ် မ့ၢ်ဘီတဘ့ၣ်န့ၣ် ဒီလၢအဝဲ ဖုသးပှၢ်ဟ့ၣ်လီၤဝဲဒၣ် တရဲၣ်စ့ဒီတဘ့ၣ်န့ၣ်ဒုး ပှၢ်ဒီတဘ့ၣ်န့ၣ်ဒုးဆူၣ်လီၤနၤတဲဝဲ, တရဲၣ်စ့န့ၣ်လဲၤလီၤလီၤ လဲၤလီၤလၢ ပျီပူၤလီၤလၢပျီပူၤပာ်လံနၤ လဲၤလီၤန့ၣ်န့ၣ် ပှၢ်လဲၤလၢတၢ်လီၢ်တတီၤန့ၣ်ဒုး ခူပဝ့ၢ်ပူၤထီၣ်ဒီးကယီကယီလံနၤ, သဝီဖးဒိၣ်အလီၢ်လံ တဲဝဲဖဲန့ၣ်ဆၢကတီၢ်န့ၣ်ဒုး, တရဲၣ်စ့တၢ်လဲၤနၤ, တၢ်လၢအကဆီ ဖးဝါမဲအဂီၤကၢ်ပူၤန့ၣ် စ့အိၣ်တပူၤနၤ တဲဝဲဖဲန့ၣ်ဒုး တၢ်လဲၤလံ, လဲၤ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  တၢ်လဲၤလၢကျဲလီၤန့ၣ် ပှၢ်တၢ်ထံၣ်ဒီးကဆီဖးတဒုဘၣ်လၢအသိလီၤဒီးလံနၤ, ကဆီဖးတဒုန့ၣ်ဒုးသိလီၤတပှၢ်တၢၢ်န့ၣ်ဒုး ပှၤလဲၤလၢအခံဃၣ်လၢအခိၣ် ပှၤလဲၤလၢအခိၣ်ဃၣ်လၢအခံနၤ, ပှၢ်ကဆီဖးတဒုန့ၣ်ဒုးဒီး တၢ်ကိးညါဟၢဟၢန့ၣ် ကိးပှၤသူညါန့ၣ် ပှၢ် အပျဲၢ်ဖိပျဲၢ်လံၤလၢကဆီကွၢ် ပှၤကွၢ်ကဆီဖးတံၢ်တဒုန့ၣ်တကျါန့ၣ်ဒုး အိၣ်ညါတဂၤယံၤ တဂၤယံၤန့ၣ် တမၤဘူးဝဲဘၣ်နၤ, ဖဲမ့ၢ်န့ၣ် တဲဝဲဒၣ်လၢတရဲၣ်စ့န့ၣ် တၢ်ဖီၣ်ထီၣ်ကဆီဖးန့ၣ် တၢ်တဲဒၣ်ဖးဝါမဲဧၢ, ယတကဲတံၢ်နၤဘၣ်အီၤနၤအံၤ, ယတကဲတံၢ်နပျံၤဘၣ်, အိၣ်ဖဲန့ၣ်အိၣ်ဃိဒိအီၤ ဟးနီၤလိၣ်တဂ့ၤ, ယကလဲၤကွၢ်ကဆီဖးတဒုန့ၣ် မဲာ်သၣ်တဘျီတဲဝဲ တရဲၣ်စ့လဲၤလီၤလံနၤ တၢ်တဘျီညါန့ၣ်ဒုး, လဲၤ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 ကၠီဒီးဒီတဘ့ၣ်န့ၣ်န့ၣ် တဲဝဲ, တၢ်လဲၤလီၤကဆီဖးလၢတဲဝဲလၢအသိလီၤကြီကြီတဒုန့ၣ်ဒုး သူၣ်ဂဲၤဖးခိတဒုန့ၣ်န့ၣ်, ပှၢ်တရဲၣ်စ့လဲၤဃီၤလၢအအိၣ်န့ၣ်, လဲၤဃီၤယီယီန့ၣ် တၢ်ထံၣ်ထီၣ်တရဲၣ်စ့ထံဃီန့ၣ် ကဆီဖးတဒုန့ၣ် တၢ်ကိးလီၤဃိဒိတသီၣ်လၢၤဘၣ်နၤ, တရဲၣ်စ့လဲၤထီၣ်လၢအလိၤန့ၣ် တရဲၣ်စ့တဲဝဲဒၣ် ကွၢ်လီၤဝဲဒၣ်လၢ ကဆီဖးလၢကဆီကွၢ်တရၢန့ၣ်န့ၣ် တဲဝဲ, သုကမၢယလဲၤကဲန့ၢ်သုဖဲလဲၣ်, သုလိၣ်ဘၣ်ကလဲၣ် ယကဆှၢန့ၢ်သုတဲဝဲ, စးထီၣ်ဖဲန့ၣ် ဝံၤတၢ်တဒူၣ်န့ၣ်ဒုး ကၠီၣ်ထံဝဲဒၣ်တရဲၣ်စ့န့ၣ် ကိးဂၤဒဲးပြါကနၤ ပှၤပျံၤဟုၣ်ဝဲဒၣ်တရဲၣ်စ့တဲဝဲ, တၢ်ပိာ်မုၣ်ဖိရၤဒုးမ့ၢ်အိၣ်ဒီးကသံၣ်အိၣ်ဒီးကသီဟီလဲၣ်, ပှၤရၤမ့ၢ်ပၢ်အိၣ်ဒီး ကဆီထံမဲဟီနၤ, ဝ့ၢ်ပှၤကၠီၣ်ထံတၢ်ဒီဒူၣ်ဒီထၢန့ၣ် ဘၣ်ဆၣ်သနာ်က့န့ၣ် တရဲၣ်စ့န့ၣ် တတဲနီတမံၤဘၣ်နၤ, သုမၢယကဲန့ၢ်က့ၤသု သုကဆီတဒုယၤနၤ, ဖဲလီၤဒီးပှၤကဲ တဲဝဲ အဝဲဖိဒိၣ်မုၣ်ဧၢ ကဲန့ၢ်ကညီဖါတံၢ်ဖဲထံမူၤတရူးထူၣ်န့ၣ်ခီၣ်ထံးန့ၣ်န့ၣ် တဲဝဲ, ဖဲလီၤဒီးတရဲၣ်စ့န့ၣ် ကွၢ်ထီၣ်ကဆီတဒုန့ၣ်မဲာ်န့ၣ် ကျီလီၤဝဲခိၣ်ကျီ တဲဝဲဆ့ၣ်နီၤ မဲာ်လိၤတဲဝဲ ကဆီတဒုန့ၣ် ဆ့ၣ်နီၤဃဲကနၤဘျီန့ၣ်န့ၣ်ဒီး တၢ်ကဲတံၢ်န့ၢ်ဝဲဒၣ်ပှၤကစၢ်ရၢန့ၣ်ဒီး ထံမူၤတရူးဖးဒိၣ်တထူၣ်န့ၣ် ဃဲကနၤလီၤန့ၣ် ကဆီတဒုန့ၣ် ပှၢ်အသိလီၤယၤဒၣ်ရဲၣ် တၢ်ထံၣ်ထီၣ်တမဲာ်တရဲၣ်စ့ဒၣ်ရဲၣ်န့ၣ် ကဆီဖးတဒုန့ၣ် အသိလီၤဖျဲၣ်လီၤလီၤနာ်က့န့ၣ် တၢ်အိၣ်ဃိဒိပျံၤတၢ်လၢကၠီနၤ, တၢ်ကနိးကရဲၣ်ပၠးဒ့တဲဝဲ တရဲၣ်စ့စးထီၣ်ဖဲန့ၣ်ဝံၤန့ၣ် ဖါတံၢ်တဒူၣ်န့ၣ်ဒုး တၢ်က့ၤတဲဝဲဒၣ်လၢအသထ့ကစၢ်နၤဧၢတဲဝဲ, ပှၢ်တၢ်နံၤညါဒုး ယထံၣ်ဝဲဒၣ်တၢ်ဖိဒိၣ်မုၣ်တဂၤနၤ ပှၢ်တဂၤဒုး ပှၤလံတကံနၤ, ကဆီဖးဖါတံၢ်တဒုန့ၣ် အသိလီၤရီၤရီၤန့ၣ် ပှၤလဲၤမၤဘူးတဘူၣ်ဘၣ်နၤ, ပှၤလဲၤလၢအခိၣ်ဃၣ်လၢအခံ ပှၤလဲၤလၢအခံဃၣ်လၢအခိၣ် ပှၢ်မၤဘူးတဘူၣ်နီတဂၤဘၣ်န့ၣ် ဖဲန့ၣ်န့ၣ် တၢ်ပိာ်မုၣ်ဖိရၤန့ၣ် တၢ်ဟဲထီၣ်လၢအလိၤန့ၣ် တၢ်လဲၤထီၣ်အခိၣ်န့ၣ် တၢ်ကဲန့ၢ်ပှၤန့ၣ်တဲဝဲ, ပှၢ်ဖဲန့ၣ်ဒုး တရၢစ့န့ၣ် ပှၤတဲအီၤလၢသထ့ရၤဘျီန့ၣ် သထ့ရၤန့ၣ် လူၤဃုကွၢ် လူၤဃုစးဝဲတရၢစ့တဘျီဃီလီၤတဝဲ. ဘျီသထ့ရၤန့ၣ် ဟဲကိးဝဲဒၣ်ဖိဒိၣ်မုၣ်ဧၢ, ဟဲအီၣ်မ့ၤဒီးဖါတံၢ်တဝဲ, ဟဲကွဲဒီးနကဆီဖါန့ၣ်တဝဲ, တၢ်ပှၢ်ဖဲန့ၣ်ဘျီန့ၣ် တရၢစ့ဒိးထီၣ်ဒၣ်ဖးဝါမဲန့ၣ် လဲၤဝဲလီၤနီၤ. ဖးဝါမဲလဲၤဃီလၢသထ့ဟံၣ်ခီၣ်ထံးဘျီန့ၣ် ပှၤဖးဝါမဲဒီး ပှၤတလိၣ်ကဲတံၢ်ဒီးပျံၤထးဘၣ်နၤ, ပှၤတလိၣ်ကဲတံၢ်ဒီးပျံၤ ပှၤတလိၣ်ကဲတံၢ်တၢ်နီတမံၤဘၣ်. တရၢစ့တဲလီၤန့ၣ် စံၣ်တဂ့ၤ, ဟးနီလိၣ်တဂ့ၤ အိၣ်ဃိဒိဖဲအံၤ, န့ၣ်တၢ်နၢ်လိၤတံၢ်လီၤ သ့ၣ်ညါတၢ်ဒၣ်ရဲလီၤ ကဆီဖးဝါမဲတဒုန့ၣ်န့ၣ်, တရၢစ့လဲၤအီၣ်မ့ၤဃဲဃဲ လဲၤအီၣ်မ့ၤအီထံဝံၤလီၤန့ၣ် ပှၤသထ့ရၤန့ၣ် တၢ်တဲဝဲဒၣ်ဖိဒိၣ်မုၣ်ဧၢ ပှၤနရၤအံၤဒုး, နကဆီတဒုနၢ်လိၤလဲၣ်နၤ, ဒီးယနၢ်ဟူလၢ အဝဲဒၣ်နၤအံၤန့ၣ် နကွၢ်ကဆီထံဆးတဝဲ အဃိန့ၣ်ဒီး ယနၢ်ဟူဝဲဒၣ်နဂ့ၢ်နကျိၤအံၤဒုးတယိယိလၢၤဘၣ်. ယနၢ်ဟူပျၢ်လၢ ကစၢၢ်ခိၣ်လၢတဲဝဲဒၣ်လၢကဆီမံၤလၢကဆီဖါမိၢ်, ကဆီမိၢ်ဖါသူတဒုန့ၣ်န့ၣ်, နဲဒၣ်အံၤဒီး နကွၢ်န့ၣ်န့ၣ်တဝဲ, ဖဲန့ၣ်ဒီး တုၤညါလၢခဲဒီး ယကဆီဖါတဒုဒီး အသိလီၤဆၢကတီၢ်န့ၣ်န့ၣ်ဒီး နလဲၤဒီးတဘၣ်နီတမံၤဘၣ်ဒံး, ပှၤမ့ၢ်မတၤလဲၣ်နၤနၤအံၤ, အဝဲတရၢစ့ကွၢ်ထီၣ်ဝဲဒၣ်သထ့အမဲာ်န့ၣ် တံၢ်ဧၢ, တဲဝဲဒၣ်ဒီး တမၤနီတမံၤမးလဲၣ်, အိၣ်ဒီးပလဲၤဒီး ကဆီဒီးဒၣ်ပကွၢ်ညီနုၢ်ယါန့ၣ်ဒီး ကဆီဒီးသ့ၣ်ညါပှၤလီၤမး. ဖဲန့ၣ်န့ၣ် ဖါတံၢ်တဲဝဲဒၣ်သထ့တဂၤန့ၣ် တနာ်ဝဲဒၣ်တရၢစ့ဘၣ်နၤ. တၢ်မုၢ်နၤခါန့ၣ် တဲဝဲသထ့တဂၤန့ၣ် တၢ်တဲဝဲဒၣ်အဝဲ တရၢစ့န့ၣ် ဖိဒိၣ်မုၣ်ဧၢ, မံအိၣ်ကိးဖါတံၢ်ဖဲအံၤတဲဝဲ, နတၢ်လၢလိၣ်လဲၤဆူမဲာ်ညါန့ၣ် လဲၤလၢခဲမုၢ်ဆ့ၣ်န့ၣ် မံတ့ၢ်ဖဲအံၤ. ဖဲန့ၣ်န့ၣ် တရၢစ့န့ၣ်လၢအကဆီဖါလိၤန့ၣ်န့ၣ် ပှၤစ့အိၣ်တထၢၣ်အံၤနၤ, စ့တထၢၣ်န့ၣ်ဒုး တလဲၤလီၤကၠီလၢသထ့ဟံၣ်ဘၣ်. တရၢစ့န့ၣ်လၢအကပၤန့ၣ်ဒုး အဒီတဘ့ၣ်န့ၣ်ဒုး ပာ်ခူသူၣ်ဝဲဒၣ်န့ၣ် ပာ်နုာ်ဝဲဒၣ်လၢအဆ့ကၤတၢၤလၢ်န့ၣ်, ပာ်ခူသူၣ်ဝဲဒၣ်လၢအလိၤဃဲလီၤ အဒီတဘ့ၣ်န့ၣ်ဒုး တအဲၣ်ဒိးဒုးထံၣ်ဖျါဝဲညီနီတဂၤဘၣ်နၤ. ဖဲလီၤန့ၣ် တရၢစ့မံမုၢ်နၤခီန့ၣ် တဲဝဲသထ့ဖးဒိၣ်တဂၤန့ၣ် ဒၣ်ပျဲၢ်ဖိန့ၣ်ဘၣ်ဆံဆဲၣ်ဂၤတဲဝဲ, တၢ်ကဟဲဖီၣ်ဆူၣ်ဝဲဒၣ်တရၢစ့တဲဝဲ. ပှၤတရၢစ့ဆိကမိၣ်လၢသးဘိဒုးတၢ်နၤညါဒုး ယမံအိၣ်ကိးသထ့ဝဲဒုး သထ့ သးပျံၤလီၤယသးက့နၤ, သထ့တဂၤဒုးကကူၣ်အၢကူၣ်သီဘၣ်ဖုးယၤ ကဖီၣ်ဆူၣ်ယၤမ့ၢ်ကမၤဆူၣ်ဘၣ်ဖုးယၤန့ၣ် တရၢစ့န့ၣ် စုဒ့တခီန့ၣ် အိၣ်အဒီတဘ့ၣ်န့ၣ်လၢအဆ့ကၤကတၢၢ်လၢ်န့ၣ် ဖီၣ်ဒီးအဒီတဘ့ၣ်န့ၣ် မၤမၤလီၤတဲဝဲ. တၢ်မုၢ်နၤခီပှၤမံမုၢ်ဆၢကတီၢ်လံန့ၣ် တရၢစ့တမံဘၣ်တဲဝဲ. တၢ်ကွၢ်စူၣ်အီၤလၢတၢ်ကဆိးန့ၣ် ဃဲဃဲတြဲၤသီၣ်အဲၣ်အဲၣ် တြဲၤအီၤသးအံၤအဲၣ်အံၤအဲၣ်သီၣ်လံနၤ, ပှၤဟဲသီၣ်ခီၣ်ဖံးသီၣ်ဖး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  ခီၣ်ဖံးသီၣ်ဒီးသီတခိၣ် ဖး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  သီၣ်သၢခိၣ်ဝံၤဘျီန့ၣ်န့ၣ် ဃီန့ၣ်သီၣ်အံၤအဲၣ်အံၤအဲၣ် သီၣ်ဃဲဃဲ ဃီဘျီန့ၣ် အမံကပၤန့ၣ် ပှၤဟဲခီၣ်ပှၤဟဲသီၣ် ပှၤဒ်သိးပှၤတဒိးခီၣ်ဖံးလီၤ သီၣ်စွၤ စွၤ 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 ဖဲန့ၣ်တပျၢ်ဖိဘျီန့ၣ်န့ၣ် တရၢစ့န့ၣ် မၤထီၣ် မတၤလဲၣ် မတၤဟဲသီၣ်လဲၣ်နၤ တရၢစ့တဲတၢ်သီၣ်န့ၣ်ဘျီန့ၣ် လၢန့ၣ်တဖှဲးနာ်က့ကၠီၣ်ထံသးက့နၤ ဖဲန့ၣ်န့ၣ် ပှၤဟဲလီၤကၠီတံၢ်လီၤဝဲဒၣ်တရၢစ့တဘျီဃီန့ၣ်န့ၣ် တရၢစ့အမၤထီၣ်ဝဲဒၣ် အယၣ်တလုာ်ဒီးယၣ်ဘၣ် အဝဲဒၣ်န့ၣ် ဃၣ်သးလၢတၢ်ကပၤလီၤန့ၣ်န့ၣ် ဖဲအမံလီၤန့ၣ်န့ၣ် မၤထီၣ်ဝဲဒၣ်ခုတခၢၣ်ဒီးယၣ်ဖဲန့ၣ် တပူၤန့ၣ် လီၤဂာ်ဒ်သိးပှၤမံနီၢ်န့ၣ်လီၤန့ၣ် ပှၤဟဲလီၤကၠီထုးအီၤဖဲန့ၣ်ခံဂၤသၢဂၤန့ၣ် တဘၣ်လၢတရၢစ့လၢၤဘၣ်နၤ ဘၣ်လၢဆ့ဒီးယၣ်လီၤနၤ တရၢစ့ကျီဖဲန့ၣ် ဘၣ်ဝဲဒၣ်ခံဂၤတဘျီဃီတဲဝဲ ဒီတဘ့ၣ်န့ၣ် ဘၣ်ပှၤကညီတထံၣ်န့ၣ် ပှၤစုဒ့ထီၣ်တဲာ်လီၤတဲဝဲ ဘၣ်တပျၢ်နာ်က့န့ၣ် လီၤလဲၤဟုးဖးဒိၣ်လီၤ ဘၣ်ခံဂၤန့ၣ်န့ၣ် တဲဝဲ ပှၤခံဂၤန့ၣ်ဒုး ဘိကသံညါဖဲန့ၣ်ဒုး သထ့န့ၣ်ကၠီၣ်ထံသးလံ တဘျီညါန့ၣ်ဒုး ပှၤကလဲၤဖီၣ်တံၢ်ဝဲဒၣ်တၢ်ပိာ်မုၣ်တရၢစ့ဂၤန့ၣ်န့ၣ် ဖဲန့ၣ်ဒီးတရၢစ့ကျီဃီတဒီဖဲန့ၣ်တဂၤန့ၣ်န့ၣ် ခံဂၤန့ၣ်န့ၣ် ဘၣ်ခံဂၤန့ၣ်န့ၣ် တဲဝဲစုဒ့ထီၣ်တဲာ်တဲဝဲ အဝဲတဂၤန့ၣ်ဒုး ဘၣ်တကိးနာ်က့န့ၣ် လီၤလဲၤဖးလဲၢ်တဲဝဲ ဒီတဘ့ၣ်န့ၣ်ဒုး တမ့ၢ်ဒီယိယိဘၣ်နၤ ဖဲန့ၣ်ဝံၤလီၤန့ၣ် သထ့တဂၤန့ၣ် တၢ်တဲဝဲဒၣ် သထ့တဂၤန့ၣ် ဟဲသီၣ်လံနၤ သုလဲၤဟဲဖီၣ်ဆူၣ်ပှၤဖိသၣ်ဘၣ်လဲၤဟီ ဘၣ်ပိာ်လဲၣ် သုဘၣ်ဒိဘၣ်ထံးလံဧါ ဖဲန့ၣ်ဘျီန့ၣ်န့ၣ် လၢအကျါတဂၤန့ၣ် တဲဝဲ နမၢပဟဲဖီၣ်ဒီးတဲဝဲ သထ့ နမၢပဟဲဖီၣ်န့ၢ်နၤဒီး ပဟဲဖီၣ်န့ၢ်နၤဘျီ နတဲဒီးပှၤတမံၤအိၣ်ယၤလီၤဟီ ဖဲန့ၣ်ဘျီန့ၣ် တရၢစ့န့ၣ်ဒုး တအီၣ်မ့ၤအီထံလၢၤဘၣ်နၤ ဒိးထီၣ်အကဆီမုၢ်နၤခီန့ၣ် ဒီးအကဆီန့ၣ်ဖျိးလီၤတဲဝဲ လၢမုၢ်နၤခီန့ၣ် မုၢ်ဝါဝါတဝါဝါ မုၢ်နၤခီဆၢကတီၢ်န့ၣ် ဒိးထီၣ်ဒီးအကဆီဖးဝါမဲန့ၣ် လဲၤလီၤလဲၤလၢသီတလိၣ်လီၤနၤတဲဝဲ တၢ်လဲၤလံ တၢ်လဲၤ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 လီၤတလိၣ်န့ၣ် တုၤဝဲဒၣ်လၢ တၢ်လီၢ်တတီၤန့ၣ်ဒုး ပှၤကဆီလဲၤလဲၤတဲဝဲ တၢ်လီၢ်တတီၤန့ၣ်ဒုး နကွၢ်လၢန့ၣ်ကဆီ နကွၢ်ဃီလၢန့ၣ် ပှၤကဆီတဲဝဲ ပှၤတၢ်လီၢ်တတီၤန့ၣ်ဒုး ပှၤသထ့လဲၤလဲၤလီၤ သထ့ဖးဒိၣ်တၢ်လီၤတဲဝဲ သထ့ဖးဒိၣ်ယဲၢ်ဂၤဃုဂၤပာ်ဖှိၣ်လိာ်သးကဆီလီၤန့ၣ်တဲဝဲ ဖဲလီၤန့ၣ် လၢအကျါနာ်က့န့ၣ် တရၢစ့လဲၤလီၤလံတဲဝဲ ပှၤ ဖဲန့ၣ်ဘျီန့ၣ်န့ၣ် ကဆီတရၢန့ၣ်ဒုး တနီၤနီၤဒုး ပှၤဘၣ်လၢ အသိလီၤဒီးလံနၤ, ကဆီတနီၤနီၤဒုး ပှၤကွၢ်တဘူၣ်လၢၤဘၣ်နၤ. ပှၤပျဲလီၤယါန့ၣ်ဘျီန့ၣ် တၢ်လူၤဟးတငီၢ်သမူသကိး ကဆီဖါလၢအသိလီၤတရၢန့ၣ် ဟးလူၤဘျၢၣ်အသကိး ဟးလူၤဆဲးအသကိးဒီးအမဲန့ၣ်တဝဲ ကဆီဖါတရၢန့ၣ်ဒုး တဒုဒူ တဒုဒူ ပှၤမၤဘိးတဘူၣ်လၢၤဘၣ်. ပှၤလီၤဆီလၢအကျါတဒု တဝဲ ကဆီတဒုန့ၣ်ဒုး အဃးနၤဧၢ ဝါဃး ဝါဃးတဝဲ ကဆီဝါဃးတဒုန့ၣ်ဒုး လီၤဆီကတၢၢ်လီၤနၤ. ပှၤတၢ်လိၤပှၤကညီဒီးအီၣ်ပှၤကညီ တၢ်လိကဆီဖိဒီးတၢ်ဘျၢၣ်ဆဲးသံကဆီလီၤနၤ. ကဆီတဒုန့ၣ်ဒုး ပှၤမၤတဘူၣ်နီတဂၤလၢၤဘၣ်. ပှၤသဝီဖိဖဲန့ၣ်တကျးမ့ၢ်ဂ့ၤ သထ့ကယဲၢ်မ့ၢ်သထ့လၢအပျဲၢ်ဖိလၢ ပှၤကသံၣ်ပံကသံၣ်ကျၢၤမ့ၢ်ဂ့ၤ ပှၤတၢ်အိၣ်တၢ် ပှၤအူတၢ်သ့လိၣ်တၢ်သ့ရၢနာ်က့ဒုး ဟဲဖှိၣ်ဟဲတ့ၢ်ကလးတဝဲ ကဆီဖါဖါဝါဃးတဒုန့ၣ်ဒုး ပှၤလဲၤလူၤမၤဒီဒူၣ်ဒီထၢနာ်က့ ပှၤလဲၤမၤတန့ၢ်ဘၣ်တဝဲ. တဘၢဘၢန့ၣ်ဟီဧါနၤ တဲဝဲဒၣ်တရၢစ့ဆိကမိၣ်လၢသး ကဆီတဒုဒုးလးလဲၣ်နၤ, ပှၤဟဲမၤဒီး ပှၤသူၣ်က့သးပှၢ်တကျးဒီး ပှၤခိၣ်ဆူၣ်ခၣ်ပီၤတကျး ဟဲရိးတၢ်ဟဲပဒိးတၢ်ထီးထးထီးတဲာ်တဲာ်တၢ်ကလၢ်ဒီး ကဆီတဒုဒီးပှၤမၤတန့ၢ်အီၤဘၣ်လဲၣ်နၤ. တရၢစ့ဆိကမိၣ်လၢသးအါ ကဆီတဒုဒုး ဘၣ်ခိးကွၢ်ဒံးတဘျီဒံးနၤ, ယမ့ၢ်လဲၤဒုးကန့ၢ်နၤကါ, နာ်က့ဒုးယကကွၢ်ဒံးနၤ. ပှၤဟ့ၣ်လီၤဝဲဒၣ်သထ့သ့ၣ်တဖၣ်န့ၣ် ဟ့ၣ်လီၤက့တဂၤတဘိၣ်တဂၤတဘိၣ်န့ၣ် တဝဲ တၢ်ဟ့ၣ်လီၤဝဲဒၣ်လၢ ပှၤဟဲ ပှၤသူၣ်က့သးပှၢ်လၢဟဲကဟဲမၤန့ၢ်ဝဲဒၣ်ကဆီတဒုန့ၣ် တၢ်အူတၢ်ပီဧါဒီးသ့ၣ်ညါဘၣ်. သထ့န့ၣ် တၢ်ဟ့ၣ်လီၤပှၤကညီက့ဂၤဘိၣ်ဂၤဘိၣ်ဒီး ပှၤနာ်က့ကဆီတဒုန့ၣ် တလီၤဆီဘၣ်နၤ ပှၤမၤတန့ၢ်နီတဂၤဘၣ်. ဖဲန့ၣ်လီၤန့ၣ် တနံၤဘၣ်တနံၤဘၣ်န့ၣ်န့ၣ် ပှၤလၢအကျါန့ၣ်ဒုး တရၢစ့ကွၢ်ဒီးကဆီတဒုနာ်က့ဟိၣ်လီၤဃဲၤလီၤ. အီၣ်ဆၣ်တဝံၣ် အီၣ်ဆၣ်တဝံၣ် အီထံတဝံၣ်လၢၤဘၣ်ဒုးတၢ်အံၤဒုး ကဆီတဒုန့ၣ်ဒုး ဖးမၢာ်ညါလဲၣ်နၤ. ဒီးပှၤသဝီဖိမ့ၢ်ဂ့ၤ ပှၤလၢကွၢ်ထွဲကဆီတရၢနာ်က့ဒုး သူၣ်လၢာ်သးလၢာ်လၢကဆီဖါဝါဃးတဒုန့ၣ်အဃိလံနၤ. တၢ်ဟးလူၤဘျၢၣ်သံပှၤကညီ တၢ်ဟးလူၤအီၣ်သံပှၤကညီ တၢ်ဟးမၤသံပှၤကညီဒီဒူၣ်ဒီထၢ ဒီးတၢ်တနံၤန့ၣ် တဲဝဲသထ့ဖိခွါတဂၤက့နၤ တၢ်ဟဲကၠီဒီးကျိဒီးဝၣ်မူနီၣ် တၢ်လၤလီၤဝဲဒၣ်ကဆီဖါဝါဃးတဒုန့ၣ်ဒီးကျိန့ၣ် ဘီဘါဘီဘါန့ၣ် ကဆီတဒုန့ၣ်န့ၣ် နခးတနၢၤဘၣ်တဝဲ ဝ့ၢ်လီၤဆီအံၤနၤ. ပှၤခးဒီးကျိန့ၣ် တနၢၤနီတဒုဘၣ်နီတဂၤဘၣ်နၤ. ပှၤခးညါကျိဘိဘိန့ၣ် အဘ့ၣ်တကဲမးတဂီၤထီၣ်ဘၣ်တဝဲ. ကဆီဖါဝါဃးဒုန့ၣ်လီၤဆီနၤ. တၢ်လူၤအီၣ်ပှၤကညီတနံၤဘၣ်တနံၤဘၣ်န့ၣ်န့ၣ် သထ့ဖးဒိၣ်တဂၤန့ၣ် တဲဝဲဒၣ် ပှၤဟီၣ်ခိၣ်ချၢဒုး ပှၤလၢအသ့မတၤလၢအဘၣ်အိၣ်လဲၣ်ဒ်လဲၣ်နၤ. ဒီးမ့ၢ်လိၣ်ဘၣ်စ့ထဲလဲၣ်ထဲလဲၣ်ဒုး တလိၣ်ဘၣ်နၤ. မ့ၢ်ပှဲၤလီၤတဲာ်ဝါဖျၢၣ်တဆံန့ၣ်ဒုး မ့ၢ်အိၣ်တဂၤန့ၣ် ပှၤမၤန့ၢ်သး ကဆီဖါဝါဃးတဒု မ့ၢ်န့ၢ်တဂၤန့ၣ် ပှၤလဲၤထီၣ်အခိၣ်ဒီးပှၤသိၣ်အီၤမ့ၢ်န့ၢ်တဂၤန့ၣ်ဒုး ပှၤနၤ စ့အထၢၣ်တဆံနာ်က့န့ၣ် ယကဟ့ၣ်လီၤတဘျီဃီလီၤတဝဲ. ပှၤသထ့တဂၤန့ၣ် မၢအပျဲၢ်ဖိန့ၣ် ရဲၣ်လီၤညါစ့တဘိၣ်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  အတဲတဆံန့ၣ်လၢတၢ်ကပၤန့ၣ်န့ၣ်တဝဲ. ပှၤဖဲန့ၣ်ဒုး တရၢစ့ဆိကမိၣ်လၢသးပူၤယဲနၤ. ပှၤယမ့ၢ်လဲၤမၤန့ၢ်စ့ ပှၤထၢၣ်တဆံခါဒုး ယမ့ၢ်က့ၤလၢယသဝီဒီး ယမ့ၢ်ဟ့ၣ်က့ၤနီၤဟ့ၣ်လီၤက့ၤလၢပှၤဖှီၣ်ဖိယာ်ဖိ ပှၤ ဒ်သိး ပှၤအီၣ်တအိၣ်အီၣ်အိၣ်တအိၣ်ဘၣ်အဂီၢ်ဒုး ကကဲဘျုးကဲဖှိၣ်နၤ. ပှၤတဲဝဲတရၢစ့န့ၣ် ဒိးထီၣ်ဒီးအဖါဝါမဲဒုန့ၣ်လၢတၢ်ကပၤန့ၣ် မၤသီၣ်ထီၣ်အကဆီဖါဖါဝါမဲဒုန့ၣ် အကီၢ်ကျိၤသီၣ်ညံ ညံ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 တဝဲ. တၢ်မၤသီၣ်ထီၣ်ဒီးကဆီဖါကီၢ်ကျိၤသီၣ်ဒီးထံၣ်လံနၤ. ညံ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 တဝဲ. ပှၤကွၢ်ထံထီၣ်တဖှဲး ပှၤတကွၢ်ထံထီၣ်ဒီဒူၣ်ဒီထၢဒံးဘၣ်နၤ. ဒီးပှၤတထံၣ်ဘၣ်ဒၣ်ပှၤပိာ်မုၣ်ကဲကဆီကွါနီတဂၤယ့ၢ်ဘၣ်နၤ. တၢ်အိၣ်မူတစိၤန့ၣ် ပှၤတရၢန့ၣ် တထံၣ်ဘၣ်ဒၣ် ပှၤလၢအပိာ်မုၣ်ကဲကဆီကွါနီတဂၤယ့ၢ်ဘၣ်. လၢအကျါဒီးလီၤဆီညီဝဲဒၣ်လၢတရၢစ့တဂၤန့ၣ်န့ၣ်နၤ. တရၢစ့န့ၣ်န့ၣ် ပှၤကဲဝဲဒၣ် ပှၤပိာ်မုၣ်ကျါန့ၣ် ကဲဝဲဒၣ်ကဆီကွါဆိကတၢၢ်လီၤတဝဲလၢပှၤကညီဖိအကျါန့ၣ် ဖဲန့ၣ်န့ၣ် တရၢစ့န့ၣ် မၤသီၣ်ဒီးလံနၤ ကဆီဖါတဒုန့ၣ် အကီၢ်ကျိၤသီၣ်ကျ့ကျ့ညံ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 တဝဲ. တကၠိဖိဘျီန့ၣ်န့ၣ် ပှၤကွၢ်ထံထီၣ်ညါဒီဖှဲးဒီးလံနၤ တဘျီညါန့ၣ်ဒုး ဖဲလီၤတရၢစ့လဲၤဖုလီၤဖီးတဝဲ. တရၢစ့ဖုလီၤဒီး ဒီဖါသူအကနၣ်ဖါသူတဘ့ၣ်န့ၣ်န့ၣ် ဖျီလီၤဃဲကနၤ. လဲၤဖျီလီၤဘျီန့ၣ်န့ၣ် လဲၤလီၤဃီၤလၢသထ့ဖးဒိၣ်တဂၤန့ၣ်အိၣ်တဝဲ သထ့ဖးဒိၣ်ဧၢတဝဲ. နကတီဒီးနတၢ်အၢၣ်လီၤဧါနၤ, နကဟ့ၣ်စ့အထၢၣ်တဆံနီၢ်ကွါ ယဖီန့ၣ် နကဆီမန့ၢ်န့ၣ်တဝဲ. ဝ့ၢ်သထ့တဝဲကွၢ်လီၤတၢ်ကွၢ်လီၤတရၢစ့မဲတဝဲ ဖိဒိၣ်မုၣ်ဧၢ နၤဒုး န့ၢ်ဘၣ်နၤ လဲၤမၤဘိတဂ့ၤ ကဆီဖါဖါဝါဃးတဒုန့ၣ်ဒုး နလဲၤမၤဃီၤဒုး အီၣ်သံသိဝ့ၢ်နၤတဘျီဃီလီၤ မ့မ့ၢ်ပိာ်ပာ်ဒ်သိးနၤဒုး တကျၢၤသံဘၣ်ဧဲ. နဖိပိာ်မုၣ်ပိာ်မၢၤပျၢ် ပှၤပိာ်ခွါ ပ ပှၤအိၣ်ဒီးကသံၣ်ကသီကသံၣ်ပံကသံၣ်ကျၢၤမး လဲၤမၤဘူးတဘူၣ်နီတဂၤဒီး မ့မ့ၢ်လၢနၤဒီး တလိၣ်လဲၤမၤတဂ့ၤ, လဲၤဃီသံနသးတဂ့ၤ. ဖဲလီၤန့ၣ် တရၢၢ်စ့ကွၢ်ထီၣ်ဝဲဒၣ်ဒီးသထ့ဖးဒိၣ်တဂၤန့ၣ် မ့ၢ်န့ၣ် တဲဝဲ, သထ့ဧၢ, နကဟ့ၣ်ယၤစ့ယၤထၢၣ် 10 နီၢ်ကီၢ်ဧါနၤ တဲဝဲ, နမ့ၢ်ဟ့ၣ်ယၤနစ့ယၤထၢၣ် 10 နီၢ်ကီၢ်ဒီး ယကလဲၤဖီၣ်န့ၢ်နကဆီဖါဝါဃးတဒုန့ၣ်နၤ တဲဝဲ. ပှၤသထ့တဂၤတဲတၢ်ဒီးအဝါအဝါလီၤဒီး တရၢၢ်စ့နာ်က့ပှံၢ်ထီၣ်ယဲနၤ တဲဝဲ သထ့, နဟ့ၣ်ယၤစ့အထၢၣ် 10 မ့ၢ်တန့ၢ်ဘၣ်နာ်က့ နဟ့ၣ်ယၤယဲၢ်ထၢၣ်န့ၣ် ယကလဲၤဖီၣ်န့ၢ်နၤ တဲဝဲ. သထ့တဂၤတဲဝဲဒၣ် နလီၤကီထီၣ်ဒံးအထၢၣ် 10 ဃီ တဲဝဲ ယစ့အိၣ်ဒီဒူၣ်ဝဲ, စ့အထၢၣ် 10 လီၤန့ၣ် မ့ၢ်တယၢၤဘၣ်နၤဒံးဘၣ်န့ၣ် နမ့ၢ်အဲၣ်ဒိးလီၤကီထီၣ်ထၢၣ် 10 န့ၣ် နလဲၤဖီၣ်မ့ၢ်န့ၢ်န့ၣ် ယကဟ့ၣ်နၤ. ဝ့ၢ်တၢ်မၢဒၣ်သထ့န့ၣ်န့ၣ်, တၢ်မၢလီၤဝဲဒၣ်ပျဲၢ်ဖိန့ၣ် တဲဝဲ, ပှၤပျဲၢ်ဖိပျဲၢ်လံၤက့ၤတွံၢ်လီၤအါထီၣ်ဒီး အဝဲစ့အထၢၣ် 10 န့ၣ် တဲဝဲ, ပာ်လီၤန့ၢ်ဖိဒိၣ်မုၣ်တဂၤန့ၣ် တၢ်လဲၤဖီၣ်ကဆီဒုန့ၣ်မ့ၢ်န့ၢ်န့ၣ် ဟ့ၣ်အီၤထၢၣ် 20 န့ၣ်ဝံၤလီၤ တဲဝဲ. ဖဲန့ၣ်န့ၣ် တဲဝဲ ဖုသးပှၢ်လၢအကျါအိၣ်တဂၤက့ၤ တဲဝဲ, ပှၤ ဖုမံၤဖှဲး ဖုမံၤဖှဲးအိၣ်လၢတၢ်ကပၤန့ၣ်ဒုး ကွၢ်စူၣ်ထီၣ်ကွၢ်လီၤဝဲဒၣ် တၢ်ပိာ်မုၣ်ဖိတဂၤန့ၣ် မဲာ်တဘျီတဘျီ. ဖဲန့ၣ်ဘျီန့ၣ် တဲဝဲဒၣ်တရၢၢ်စ့န့ၣ် တုၤမ့ၢ်လၢသထ့အၢၣ်လီၤ ပှၢ်တၢၢ်သထ့ဟဲပာ်လီၤန့ၢ်စ့အထၢၣ် 20 ဘျီန့ၣ်န့ၣ် တဲဝဲတရၢၢ်စ့န့ၣ် ဝၢ်ဃီလီၤ လဲၤဃီကယီကယီန့ၣ်. ဖဲန့ၣ်ဒုး ပှၤပရံးသးလၢပှၤကွၢ်ကဆီဖိကဆီကွါတရၢၢ်န့ၣ်ဒုး အါတက့ၢ်လၢပှၤပိာ်ခွါအဲၣ် ပှၤလံကျိပှၤနါလံဖးတိလဲၤလဲၤနၤ, ပတနီၤနီၤဒုး ကဆီကွါတနီၤနီၤဒုး ပှၤအိၣ်ယိအိၣ်တီလီၤ တဲဝဲ. ဒီးတနီၤနီၤန့ၣ်ဒုး ပှၤလံကျိလံထီကလၢ်နၤ တၢ်ကွၢ်လီၤတၢ်ကိးပှၤသူညါဝ့ၤဝ့ၤဒဲစုပှီၢ်ခီၣ်ကလၤ တဲဝဲ. ဖဲန့ၣ်န့ၣ် တဲဝဲဒၣ်လၢပှၤတရၢၢ်စ့န့ၣ် တရၢၢ်စ့န့ၣ် ပှၤလဲၤဃီလံနၤ, လဲၤယီယီဒီးဒီတဘ့ၣ်န့ၣ် လၢအစုလိၤန့ၣ် လဲၤဃဲဃဲ, လဲၤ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 တုၤဝဲဒၣ်လၢ ကဆီဖါဝါဃးတဒုန့ၣ်အအိၣ်န့ၣ်န့ၣ်အီၤ တဲဝဲ. ကဆီဖါဝါဃးတဒုန့ၣ် ကိးလီၤဖျၢၣ် တဲဝဲ. တၢ်ထံၣ်ထီၣ်ဝဲဒၣ်တရၢၢ်စ့ဝံၤန့ၣ် တၢ်ထံၣ်ထီၣ်ဝဲတရၢၢ်စ့ဒၣ်ရဲၣ်န့ၣ် တဲဝဲ ကဆီဖါဝါဃးတဒုန့ၣ် ချံးလီၤခီၣ်ယိာ်ယီၣ်ပာ်ကဲလီၤဝဲဒၣ်တရၢၢ်စ့တဘျီဃီလီၤ တဲဝဲ. ဖဲန့ၣ်ဘျီန့ၣ်န့ၣ် ပှၤသထ့တဂၤဒုးကၠီထံလီၤသးလံ. သထ့မ့ၢ်ဂ့ၤ သထ့ပျဲၢ်ဖိမ့ၢ်ဂ့ၤ ပှၤလၢကဆီကွါတရၢၢ်န့ၣ် နာ်က့သ့ၣ်န့ၣ်န့ၣ် ပှၤနၤထံၣ်ထီၣ်ဝဲဒၣ်တရၢၢ်စ့ဒၣ်ရဲၣ်လၢ လဲၤဃီၤတုၤလၢကဆီဖါဝါဃးအိၣ် ကဆီဖါဝါဃးတဒုန့ၣ် ကိးလီၤဃဲနၤန့ၣ် ဖဲန့ၣ်ဘျီန့ၣ်န့ၣ် ပှၤပျံၤ ပှၤကၠီထံထီၣ်တၢ်ဒီဒူၣ်ဒီထၢလံ. မ့မ့ၢ်လၢဖုမ့ၢ်ဖှဲးဒုး တဲဝဲ ဆိကမိၣ်လီၤဝဲဒုး ပှၤတၢ်ပိာ်မုၣ်တဂၤအံၤဒုး မတၤလဲၣ် မတၤအိၣ်လဲၣ် မတၤဖိမတၤလံၤလဲၣ်. မ့ၢ်မတၤလဲၣ် ဖုမ့ၢ်ဖှဲးကလူၤဃုသ့ၣ်ညါကွၢ်ဝဲတဘဲနၤ. ဖဲန့ၣ်ဘျီန့ၣ်န့ၣ် တဲဝဲဒၣ်လၢတနံၤဃီန့ၣ် တရၢၢ်စ့လဲၤဖီၣ်တၢ်ကဆီတဒုန့ၣ်န့ၣ် လၢအမံးနံးတီၢ်ပူၤလီၤ. ခံမံးနံးတီၢ်ပူၤန့ၣ် တရၢၢ်စ့လဲၤထီၣ်လၢအခီၣ်လၢကဆီဒုန့ၣ် ကိာ်ဘိလိၤန့ၢ်လံ. ဖဲန့ၣ်ဒီးတရၢၢ်စ့န့ၣ် ကျိးလီၤဝဲဒၣ်ကဆီဖါဝါဃးတဒုန့ၣ် အခိၣ်သၣ်ဃံဒီးဒီန့ၣ် ကျိးကျိးကျိးသၢထံၣ်န့ၣ် တဲဝဲ ကဆီဖါဝါဃးဒုန့ၣ်ဒုး တသူၣ်ဂဲၤဖးခူလၢၤဘၣ် အိၣ်ညါဃိဒိပျံၤတၢ် တၢ်ဆံၣ်လီၤလၢ်တၢ်အ့ၣ်လီၤတဲာ်တဲဝဲ. ဖဲန့ၣ်ဒုးဒီးဖဲန့ၣ်န့ၣ် တဲဝဲတရၢၢ်စ့န့ၣ်န့ၣ် တၢ်ကွၢ်ထီၣ်သထ့မဲာ်န့ၣ် တဲဝဲနကဆီတဒုအံၤန့ၣ် ပှၤတဘျီညါဒုးနၢ်လိၤလံတဲဝဲ. ဒီးပှၤကဆီတဒုန့ၣ်ဒုး တၢ်လီၤဆီဘၣ်ယၤတခါလၢပှၤခးဒီးကျိတနၢဘၣ်တခါန့ၣ်ဒုး ယယးတဘၣ်ယဘၣ်နၤ. ပှၤဖဲန့ၣ်တရၢၢ်စ့န့ၣ် ကွၢ်ထံထီၣ်ကဆီတဒုန့ၣ် ဃဲဃဲတဲဝဲ. တၢ်ကွၢ်ထံကဆီတဒုန့ၣ် ဃဲဃဲဘျီန့ၣ် တၢ်ဟးဆှၣ်ဝဲကဆီတဒုန့ၣ် တဝီတဝီတၢ်ကွၢ်ဝဲဃဲဃဲ. ကဆီတဒုန့ၣ်န့ၣ် အလိၤန့ၣ် အိၣ်ဝဲဒၣ်အထိးဖးဒိၣ်တဖျၢၣ်တဲဝဲ. အထိးဖးဒိၣ်တဖျၢၣ်န့ၣ်န့ၣ်တဲဝဲ ဝ့ၢ် နကွၢ်ဒုးလၢၢ်လဲၤလဲၤနၤဧၢ, တၢ်ထိးတဖျၢၣ်ဒုးလၢၢ်လဲၤလဲၤန့ၣ် မ့ၢ်မတၤလဲၣ်. နအုၣ်နဖၢးမးတဲဝဲ ကဆီဖါဝါဃးဒုန့ၣ်အလိၤန့ၣ် အိၣ်ဒီးတၢ်ထိးဖးဒိၣ်တဖျၢၣ်န့ၣ်ဒုး အိၣ်ညါတလိၣ်ဖးဒိၣ်တဲဝဲ. မ့မ့ၢ်လၢဖုမ့ၢ်ဖှဲးဒုးကွၢ်စူၣ်လၢတၢ်ကဆိးန့ၣ်ဒုး တသီၣ်တသဲဘၣ်နၤ, ကွၢ်ဟုၣ်ဝဲဒၣ်တရၢၢ်စ့တၢ်န့ၣ် ဆှၣ်ကဆီတဒုန့ၣ် ဃဲဃဲန့ၣ် ဒွးမ့ၢ်ကမၤမတၤလဲၣ်နၤ. ဖဲန့ၣ်န့ၣ် တဲဝဲဒၣ် တရၢၢ်စ့ကွၢ်ထီၣ်ဝဲဒၣ်သထ့ဖးဒိၣ်တၢ်န့ၣ်မ့ၢ် တဲဝဲနကဆီတဒုနၢ်လိၤလံ တဘျီညါအံၤဒုး နသူၣ်အီၤသ့လံနာ်က့န့ၣ် နဟဲကွၢ်မ့ၢ်ထံၣ်တဲဝဲ. ပှၤလိၤန့ၣ်အိၣ်ဒီးတၢ်တလိၣ်တဲဝဲ, တၢ်တလိၣ်အံၤဒုးအိၣ်န့ၢ်ထ့လၢၢ် နကမၢယဘျၣ်ဝဲန့ၣ်နၤတဲဝဲ. အထိးဖးဒိၣ်တလိၣ်န့ၣ် ဖျီန့ၣ်သထ့ဖးဒိၣ်တဲဝဲ သထ့ဖးဒိၣ်ကွၢ်လီၤဝဲဒၣ်အဝဲတရၢၢ်စ့မဲာ်န့ၣ် တဲဝဲ ဖိဒိၣ်တၢ်လံၤမုၣ်ဧၢ ဒီးဖိဒိၣ်မုၣ်ဧၢ, ဒီးနမၢဘျၣ်ဝံၤညီဝဲတၢ်အိၣ်န့ၢ်ထ့လၢၢ်ဒီး တဲဝဲတၢ်တလိၣ်န့ၣ်ဒီး နမၢဘျၣ်ဝံၤညီဒီးဘျၣ်ဝံၤညီန့ၣ် တဲဝဲတဘၣ်နီတမံၤဘၣ်. ဖဲန့ၣ်န့ၣ် တရၢၢ်စ့ဖျဲးလီၤညါဒီးဒီတဘ့ၣ်န့ၣ် ဆွဲကနၤတဲဝဲ တၢ်ထိးတလိၣ်န့ၣ် လီၤတဲာ်ဖၢဖဲန့ၣ်န့ၣ် တၢ်တသွံၣ်ထီၣ်နီတမံၤဘၣ်တဲဝဲ. လီၤဂာ်လီၤလၢတၢ်အုၣ် လီၤဂာ်လီၤလၢတၢ်အုၣ်လၢယိယိတၢ်ကးတံၢ်ဝဲဒၣ်ကဆီဒုန့ၣ်လီၤနၤ. ဖဲလီၤန့ၣ် တရၢၢ်စ့န့ၣ် လဲၤဖီၣ်ထီၣ်ဝဲဒၣ်တၢ်အုၣ်တလိၣ်န့ၣ်န့ၣ် တဲဝဲ လၢၢ်တလိၣ်န့ၣ်န့ၣ် တၢ်တူၢ်လီၤဝဲလၢစုမုၢ်ဃဲဃဲ တၢ်ပလၢၢ်ဝဲ တၢ်တလိၣ်အံၤဒုး တမ့ၢ်ဝဲဒၣ်တၢ်ဖံးတၢ်ညၣ်ဘၣ်နၤဧၢ, ကွၢ်ထံဝဲကယီကယီကိးပူၤန့ၣ် တၢ်ပလၢၢ်တၢ်တူၢ်လီၤကွၢ်ဝဲဒၣ်ဖဲလၢၢ်ကျါန့ၣ်န့ၣ်, လၢၢ်ဖဲတဖျၢၣ်တဝဲ, ဖဲလီၤန့ၣ် တရၢၡ့န့ၣ် တထုးထီၣ်ဝဲဒၣ်လၢပှၤမဲာ်ညါမးဒီး တၢ်နအုၣ်နဖုးတဘီတဝဲ, အဝဲသထ့ဧၢ, တၢ်ခါနအုၣ်နဖုးလဲၤတၢၤဝံၤလီၤတဝဲ နာ်က့န့ၣ်လၢဖုမ့ၤဖှဲန့ၣ် ကွၢ်ကၠူၣ်ဝဲဒၣ်ဒီး အဝဲတရၢၡ့န့ၣ်လဲၤလိလီၤနၤ, ပှၤတၢ်ပိာ်မုၣ်ရၤဒုးကလဲၤတၢၤဝဲဒၣ်တၢ်အုၣ်သံ တၢ်နအုၣ်နဖုးတလိၣ်န့ၣ်ဖဲလဲၣ်နၤ, ပှၤဖဲန့ၣ်ဘျီန့ၣ် ဖုမ့ၤဖှဲလဲၤကွၢ်ကၠူၣ်ဝဲကယီကယီ, တရၢၡ့န့ၣ် ထုးထီၣ်ဝဲဒၣ်အဝဲလၢၢ်ဖိတတိၢ်န့ၣ်ဘျီန့ၣ် ဆွံနုာ်ဝဲဒၣ်လၢ အဝဲဆ့ကၤထၢၣ်ပူၤဃဲၤလီၤန့ၣ် တၢၤလီၤဝဲတၢ်အုၣ်လိၣ်န့ၣ်ဖီတဝဲ ဖဲဘျီန့ၣ် တရၢၡ့န့ၣ် လၢဆ့ကၤထၢၣ်ပူၤန့ၣ် တၢ်ဆွံနုာ်ဒီးလၢၢ်ဖိတဖျၢၣ်န့ၣ်ဝံၤလီၤန့ၣ်န့ၣ်, လၢၢ်တဖျၢၣ်န့ၣ်ဒုးအိၣ်ညါဂီၤဆှ့ကနၤန့ၣ် တဝဲဒၣ် နကွၢ်ထီၣ်မုၢ်န့ၣ်ကပီၤညါကျ့ၤကျိ ကျ့ၤကျိန့ၣ်, ဖဲလီၤန့ၣ် ဖုမ့ၤဖှဲဒုးလၢသးပူၤဒုးကူၣ်ထီၣ်တၢ်အၢလံနၤ, ဖုမ့ၤဖှဲတၢ်ဒုးအူတၢ်သ့လိၣ်တၢ်သ့မၤတၢ်သ့တဝဲ ဖဲန့ၣ်ဘျီန့ၣ်န့ၣ် ဖုမ့ၤဖှဲတၢ်န့ၣ်ဒုးကူၣ်ထီၣ်တၢ်လံတၢ်တနၤန့ၣ်ဒုးဒွးန့ၣ်, ပှၤ တၢ်လံၤမုၣ်တရၢၡ့တၢ်ဒုးကမံဖဲလဲၣ်နၤ, မ့ၢ်မံတလိၣ်လိၣ်ဒုး ယကယါလၢပျးလီၤ ယကလဲၤဟံးန့ၢ်ဝဲဒၣ်ကဆီဖါတဒုန့ၣ်ဒီး ယကမၤသံဝံၤအီၤလီၤန့ၣ် ယကဟံးဝဲဒၣ်ကဆီဖါတဒုန့ၣ် ဒီးယကဟံးဝဲဒၣ်ဒီးကျိၣ်အစ့ရၢၢ်ခဲလၢာ်လီၤတဝဲ. ဖဲန့ၣ်ဘျီန့ၣ် တရၢၡ့န့ၣ် တၢ်ကွၢ်လီၤဒၣ်ပှၤကွၢ်ကဆီဖိရၢၢ်န့ၣ် အမဲာ်ကိးဂၤဒဲးန့ၣ် တၢ်ဖှံလီၤဝဲဒၣ်စ့အထၢၣ်တဆံတဝဲ. တၢ်ဖှံလီၤန့ၢ်ဝဲစ့အထၢၣ်တဆံဒီးတစှၤယံဘၣ်နၤ, ဖှံလီၤညါလၢ ပှၤကွၢ်ကဆီဖိ ကဆီကွၢ်အကျါန့ၣ်န့ၣ် ဖှံလီၤဝဲစ့အထၢၣ်တဆံန့ၣ် ပှၤလူၤလူၢ်ဒီဒူၣ်နၤတဝဲ. ဖဲန့ၣ်ဘျီန့ၣ် စ့အထၢၣ်တဆံန့ၣ် ကဲတံၢ်ထီၣ်ဝဲဒၣ်လၢအကဆီဖါဖါဝါမဲလိၤတဝဲ. တၢ်ကဲတံၢ်ထီၣ်ဝဲဘျီန့ၣ်န့ၣ် ပှၤဖဲန့ၣ် တၢ်မံတ့ၢ်ဝဲဒၣ်ဖဲသထ့တၢ်န့ၣ် အပျဲၢ်ဖိဟံၣ်တဖျၢၣ်တဝဲ. ပှၤတမှံၤဟံၣ် ပှၤတ့န့ၢ်ဒီးပှၤတမှံၤဟံၣ်လီၤဆီဝဲန့ၣ်တဖျၢၣ်. ဖဲန့ၣ်န့ၣ် တရၢၡ့မံတဂၤလီၤတဝဲ. ပှၤပျဲၢ်မံတဂၤလီၤ တရၢၡ့မံန့ၣ် အယီၢ်ဒ်အဝဲ ဒ်သိးအမံညီနုၢ်အသိးလီၤနၤ ပှၤန့ၣ်ဒုး တမံဝဲဒၣ်လၢအလီၢ်မံလီၢ်ဘၣ်တဝဲ. တၢ်မံအလီၢ်န့ၣ် တၢ်မၤဘိၣ်ထီၣ်တၢ်ပာ်ထီၣ် ယၣ်ခုတခၢၣ်တပူၣ်ဖဲန့ၣ်ဘျီန့ၣ်န့ၣ် လၢတၢ်ကပၤန့ၣ်အိၣ်ဃိဃဲ တမံဘၣ်မုၢ်နၤခီန့ၣ် တၢ်တဝဲတရၢၡ့တၢ်န့ၣ်န့ၣ် အသ့ၣ်ညါလီၤသးလၢအိၣ်ဒီးအဝဲပှၤဟ့ၣ်အီၤစ့အါအဃိန့ၣ်ဒီး ပှၤကဟဲကူၣ်သံအီၤဒီးပှၤကဟဲမၤသံအီၤ မ့ၢ်ဝဲန့ၣ် ပှၤကဟဲဖီၣ်ဆူၣ်ဖီၣ်ကၠီၤတဝဲ. တရၢၡ့န့ၣ် ခိၣ်နူာ်လဲၣ်မး နာ်က့ဒုးအလိၤန့ၣ်ဒုး ဒီတဘ့ၣ်န့ၣ်ဒုး တပျဲလီၤဝဲနီတဘျီဘၣ်နၤ. တဖျးမဲာ်တီပူၤနၤလဲၣ်န့ၣ် တမၤတပာ်လီၤဒီဘ့ၣ်န့ၣ်ဘၣ်တဝဲ. ဖဲန့ၣ်ဘျီန့ၣ် မုၢ်နၤခါဘျီန့ၣ် တဲဝဲဒၣ်ပှၤ မ့မ့ၢ်လၢဖုမ့ၤဖှဲတၢ်န့ၣ်ဒုး တၢ်အူတၢ်လိၣ်တၢ်တၢ်ဟိတၢ်လံနၤ. မ့ၢ်တၢ်မၤမနုၤလဲၣ်မနုၤလဲၣ်ဘျီန့ၣ်န့ၣ် တဝဲတၢ်နၤန့ၣ်ဒုး ဖုမ့ၤဖှဲန့ၣ်န့ၣ် ပှၤတၢ်လဲၤထီၣ်လၢဝဲဒၣ်လၢ အဝဲတရၢၡ့အဟံၣ်န့ၣ် မံလီၢ်တလိၣ်န့ၣ်န့ၣ် တၢ်လဲၤထီၣ်လၢတရၢၡ့မံနီၤလီၢ်လိၣ်န့ၣ်ဘျီန့ၣ် ဖုသးပှၢ်န့ၣ် တၢ်ဘုးထီၣ်အစုဖးထီတခီတဝဲ. ဝ့ၢ် ဖုသးပှၢ်တၢ်ဒုး ဖုမ့ၤဖှဲတၢ်ဒုး အစုဒ့ဖးထီလဲၣ်နၤ. ဝ့ၢ် စုမ့ၢ်ဖးထီခီၣ်မ့ၢ်ဖးထီတဝဲ တၢ်ဖီၣ်ထီၣ်ဝဲဒၣ်စုဒ့ဃဲတဝီ တၢ်ပလၢၢ်ဒၣ်ဝဲတရၢၡ့တဘၣ်ဘၣ်. တရၢၡ့ကွၢ်လီၤပှၤစုဒ့ဖးထီဝဲဒီးတခီဝဲဒုး နကထီၣ်တဲဆံးလဲၣ် နစုဒ့ခံခီဝဲဒုး နစုဒ့ခံခီဒုး ကထီၣ်တဲဆံးလဲၣ် ကထီၣ်တဲဆံးလဲၣ်. ဖဲမ့ၢ်ဒီးတရၢၡ့န့ၣ် ဖီၣ်ထီၣ်ဒီတဘ့ၣ်နီၤ တၢ်ပဟဲပလၢၢ်ဃီ အစုဒ့ခံခီန့ၣ် ဖးထီန့ၣ် တၢ်ဟဲပလၢၢ်ဃီ ဘိးထီၣ်ဘိးထီၣ်ဘိးတုၤဝဲဒၣ်လၢတရၢၡ့အိၣ်ဘျီန့ၣ် တရၢၡ့ကျီလီၤဝဲဒၣ်ဒီတဘ့ၣ်န့ၣ် ဖဲနၤန့ၣ် စုဒ့တခီန့ၣ် ထီၣ်တဲဝဲဒၣ်အိၣ်တ့ၢ်ဝဲတခီလီၤ. စုဒ့ဝဲတခီန့ၣ်န့ၣ် ဝၣ်အိၣ်ဒံးဒိးညါဝဲဒၣ်တရၢၡ့န့ၣ် ပှၤဘၣ်ဝဲဒၣ်တရၢၡ့အစုဒ့န့ၣ် တဝဲတၢ်ဘျိးတစဲးတဝဲ. လၢတၢ်ဘျိးတစဲးဘျီန့ၣ်န့ၣ် တရၢၡ့န့ၣ် လီၤဂာ်ဒ်သိးလၢ တၢ်ကသံၣ်ကသီစုၣ်ထီၣ်နၤဧၢ, တရၢၡ့ကျီထီၣ်ဝဲဒၣ်ပှၤစုဒ့ခံခီန့ၣ် ထီၣ်တဲဝဲဒၣ်ဖဲန့ၣ်ခံခီဒဲးတဝဲ. ပှၤလၢဒၢးခီၣ်ထံးဒုး ပှၤဟီၣ်သီၣ်ကိးပသူတဂၤ မၤစၢၤ မၤစၢၤတဝဲ. စုဒ့ထီၣ်တဲလံ မၤစၢၤ မၤစၢၤ, တၢ်သီၣ်ဝဲန့ၣ်တပျၢ်ပူၤလၢန့ၣ် တရၢၡ့ဒုး တမ့ၢ်ပှၤလၢ အိၣ်ယိယိဖိမၤသးလၢဖျဲၣ်လၢဆါလၢပ့ၢ်လၢချ့လီၤနၤ. ဖုထီၣ်လၢဒၢးခီၣ်ထံးန့ၣ် ကၠီကနၤ တၢ်လဲၤလီၤကွၢ်လီၤဝဲဒၣ် ဖုမ့ၤဖှဲမဲာ်န့ၣ်တဝဲ. နၤအံၤနဝံနနါမၢ်, နၤအံၤနလိၣ်တၢ်ဃိၣ်တၢ်မၢ်နၤ, နစုဒ့ခီၣ်ဒ့တကျးဟဲထီၣ်ထီတၢ်လံနၤ. ဖဲန့ၣ်ဘျီန့ၣ် တရၢၡ့ကွၢ်လၢဖုသးပှၢ်တမဲာ်န့ၣ် တရၢၡ့ဆဲးဃီၤဝဲဒၣ်ဒီးဒီတဘ့ၣ်န့ၣ်န့ၣ် ကၠီကနၤန့ၣ် တဝဲဖုသးပှၢ်န့ၣ် လီၤဃံဆ့ၣ်နီၤထံခံထၢဝဲန့ၣ်ဘျီန့ၣ်န့ၣ် တရၢၡ့တၢ်ကိးပသူထီၣ်ကလုၢ်ဖးဒိၣ်န့ၣ် တဝဲ ပှၤဖုသးပှၢ်ဟဲဖီၣ်ဆူၣ်ယၤအဃိန့ၣ် မၤသံအီၤလီၤတဝဲ. ဖဲန့ၣ်လီၤသထ့တဝဲ တၢ်သူၣ်ပှၢ်သးပှၢ်တဘၢဘၢန့ၣ်လံဒီး မၤနးလၢပှၤဖိဒံဖိသၣ်န့ၣ်ဒုး မၤသံတ့ၢ်တ့ၢ်အီၤလီၤကီမးမနုၤလဲၣ်ဟီတဝဲ ပှၤသူၣ်က့သးပှၢ်န့ၣ်န့ၣ် တပီကျိၤပီကျဲဘၣ်န့ၣ် မၤသံတ့ၢ်တ့ၢ်. ဖဲဘျီန့ၣ်န့ၣ် တရဲၣ်စ့န့ၣ်န့ၣ် ကွၢ်လီၤသထ့အနမဲာ်န့ၣ် တဝဲ ဖါတံၢ်သထ့ဧၢ ယကက့ၤလၢယတၢ်လီၢ်တၢ်ကျဲလီၤနၤ တဘျီညါန့ၣ်န့ၣ်. ဖဲလီၤန့ၣ် အဝဲတရဲၣ်စ့န့ၣ် ဒိးထီၣ်ဒီးကဆီဖါဝါမဲတဒုလီၤန့ၣ် ဟဲက့ၤလီၤ. ဟဲက့ၤ တဆီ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  ဟဲက့ၤလၢကျဲန့ၣ် ပှၤ ဟဲက့ၤတုၤဝဲဒၣ်လၢ ဖုသးပှၢ်ဝဲဒၣ်လၢ တဲဝဲဒၣ်လၢ အကဆီလၢကဆီမိၢ်ဖါသူတဒုန့ၣ်န့ၣ် ကဆီမိၢ်ဖါသူတသဝီလၢဖုသးပှၢ်လၢ အဝဲဒၣ်ဖုသးပှၢ်တဂၤဃီ ဝဲဒၣ်လၢတဝီသးပှၢ်တဂၤန့ၣ်န့ၣ် အအိၣ်န့ၣ် တဝဲ တၢ်ဟဲက့ၤတုၤဘျီန့ၣ် တၢ်မံတ့ၢ်ဖဲန့ၣ်တနၤတဝဲ တၢ်စံးဝဲဒၣ်ဖုသးပှၢ် ဖုသးပှၢ်န့ၣ်စံးဝဲဒၣ် တၢ်လံၤမုၣ်ဧၢ နဟဲက့ၤကဒါလံမးလဲၣ်နၤ နလဲၤလီၤမၢ်ညီနံၣ်ဒီးဆံ လွံၢ်နံၣ်ယဲၢ်နံၣ်ညါမးနၤအံၤ. ဖဲန့ၣ်ဘျီန့ၣ် တဝဲဒၣ် ပှၤတရဲၣ်စ့န့ၣ် ကွၢ်ဒီးဖုအနမဲာ် ဖုဧၢ ဒီးနကဆီမိၢ်ဖါသူတဒုန့ၣ်မး တဝဲ. တဲဝဲ မိၢ်ဖါသူတဒုန့ၣ် နၢ်လိၤက့ၤရၣ်တဘျီညါအံၤဒုး ပှၤတမၤဆူးမၤဆါပှၤကညီလၢၤဘၣ် တအီၣ်တအီပှၤကညီနီတဘျီလၢၤဘၣ်. ပှၤဒိးခိၣ်န့ၣ် ပှၤဖိဒံဖိသၣ်မးန့ၣ် လဲၤကွၢ်ဘူးတဝဲ တဘျီညါဒုး တပျံၤတၢ် ပှၤတပျံၤအီၤနီတဂၤလၢၤဘၣ်. ဒီးအဝဲဒၣ်န့ၣ် နနၢ်လိၤမး တဘျီညါမိၢ်ဖါသူတဒုန့ၣ်န့ၣ် ဒီး ဖဲန့ၣ်တရဲၣ်စ့ကွၢ်ထီၣ်ဝဲဒၣ်ဖုသးပှၢ်နမဲာ်ဒီး ဒီးဖုဒီး ပှၤဒီးနကဆီတဒုဒီး နၢ်မလိၤကီယါန့ၣ်ဒီး ယသူၣ်ခုသးခုကကီန့ၣ်နၤက့နၤ. ဖဲန့ၣ်ဘျီဒီး ဖဲန့ၣ်န့ၣ် တၢ်တဲဝဲလၢတရဲၣ်စ့န့ၣ် က့ၤလၢအသဝီလီၤ. က့ၤဝဲဒၣ်လၢအသဝီလီၤန့ၣ် တၢ်ဟ့ၣ်လီၤကျိၣ်ဟ့ၣ်လီၤစ့လၢပှၤသဝီပူၤန့ၣ်န့ၣ် ပှၤတဘျီညါတဒု ပှၤသဝီဖိပှၤကစၢၢ်ခိၣ်သဝီရၢၢ်နာ်က့ တဲဝဲဒၣ်တမ့ၢ်ကလၢၤညီလၢ ယုၢ်ဟဲလီၤဝၣ်ကလီၤ ယုၢ်က့ၤလၢာ်လံတဝဲ ယုၢ်က့ၤလၢာ် ဝၣ်ကလီၤရၢၢ်နာ်က့ လီၤမၢ်လၢဃိၣ်သံဃာ်သံလၢ ဝၣ်ထီၣ်က့ၤလၢသီလၢာ်လံ တဘျီညါန့ၣ်ဒုဒီး တၢ်အီၣ်တၢ်အီနာ်က့ဂ့ၤထီၣ်က့ၤတဝဲ ပှၤသူၣ်ဘုသူၣ်ဟု ပှၤဖဲးဃုာ်ဖဲးသံၣ်နာ်က့ ပှၤအီၣ်ဘၣ်ဘုဘ့ၣ်ဟုသးမူနီၣ်လံထံဆးလၢာ်လံ တဘျီညါန့ၣ်ဒုဒီး ဖဲန့ၣ်ဘျီဒီး တဲဝဲလၢတရဲၣ်စ့နာ်က့ ပှၤ ကွၢ်လီၤဒီးကဆီဖါဝါမဲတဒုန့ၣ် တဝဲကဆီဖါဧၢ တဝဲ နဲနာ်က့နာ်က့ဒီး မၤလိာ်နၢ်ယအိၣ်ဘှံးအိၣ်သါက့ၤ တဝဲတဘျီညါန့ၣ်ဒီး တရဲၣ်စ့က့ၤတုၤလၢသဝီလီၤန့ၣ် အိၣ်မုာ်အိၣ်ခုၣ်ဘၣ်ဝဲဒီး တၢ်တဲဝဲဒၣ်ကဆီဖါတဒုန့ၣ်ဘျီဒီး တဲဝဲတၢ်လၢပျၢၤတယုၢ်န့ၣ် ကတၢၢ်ကွံာ်ဝဲဒၣ်ဖဲလီၤနီၤ. စံးဘျုးဘၣ်က့ၤဝဲဒၣ် ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ဖံဖုကိးဒံနီၢ်ဂၤဒဲးလၢ အကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲထီဘိတက့ၢ်နီၤ. ကွၢ်ကပၤဘၣ်စ့ၢ်ကီး အဝဲယတၢ်လၢပျၢၤသ့ၣ်တဖၣ်နီၤ, ယတဲဒၣ်ဒုးကလဲၤကမူၤကမၣ်ကအိၣ်ဝဲဝံသးစူၤ ကွၢ်ကပၤဘၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်တက့ၢ်နီၤ. တၢ်ဘျုးတၢ်ဖှိၣ်လီၤ.